တၢ်လၤကပီၤမ်အအိၣ်ဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မး, ဒီးပသးခုဒိၣ်မးလၢ ပဒိးန့ၢ်ဘၣ်ကဒီး မုၢ်နံၤအသီကဒီးတနံၤလၢကစၢ်ကတဲာ်ကတီၤဒီးဟ့ၣ်ပှၤ လီၤဆီဒၣ်တၢ် ပဝဲလၢပအိၣ်လၢထံလီၢ်ကီၢ်ပူၤသ့ၣ်တဖၣ် လၢပကစးထီၣ်ဘၣ်မုၢ်တနံၤအံၤ, ဒီးကစၢ်ယွၤ, ဒီးပဝဲတနီၤလၢပအိၣ်လၢထံဂၤကီၢ်ဂၤလၢ တၢ်လီၢ်အယံၤသ့ၣ်တဖၣ် တၢ်ဆၢကတီၢ်တဒ်သိးလိာ်အသးဘၣ်. ဒီးပဝဲတနီၤန့ၣ် ပအိၣ်ဒီးတၢ်စံးဘျုးစံးဖှိၣ်က့ၤကစၢ်ယွၤ, ဒီးတနံၤညါလၢကစၢ်အတၢ်စိာ်ဆှၢပှၤ, ဒီးပဝဲတနီၤဒၣ်လဲာ်န့ၣ် တုၤလၢဆၢကတီၢ်နၣ်ရံၣ်ခဲအံၤပအိၣ်လၢ တၢ်ဖံးတၢ်မၤပလီၢ်ပကျဲဒၣ်ဝဲအပူၤ, ဒီးပဝဲတနီၤစ့ၢ်ကီး ပအိၣ်ကတဲာ်ကတီၤပသး လၢပကလဲၤဆူပတၢ်ဖံးတၢ်မၤအဂီၢ်န့ၣ်ဒီး မ့ၢ်တၢ်ဒိးအးလီၤဆိ ပသးပနီၢ်ခိလၢကစၢ်ယွၤအစုပူၤအဃိဒီး, တၢ်အဆိကတၢၢ်ပစံးဘျုးကစၢ်ယွၤ, ဒီးတၢ်ကတဲာ်ကတီၤန့ၢ်ပှၤအဘျုးအဖှိၣ်တၢ်ဆိၣ်ဂ့ၤအသီသ့ၣ်တဖၣ် လၢပဝဲဒိးဆံးပြံသွါကိးဒံနီၢ်ဂၤဒဲးအဂီၢ်အဃိန့ၣ်လီၤ. ဒီးတနံၤညါအံၤ ပဝဲယွၤအပှၤမုၣ်ကိးဂၤဒဲးတၢ်အဆိကတၢၢ်, ပကဟ့ၣ်တၢ်လၤကပီၤဆူပကစၢ်အအိၣ်, ဒီးပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်လၢအဆိကတၢၢ်လီၤ. လၢသးတဖျၢၣ်ဃီပကစံးသကိး, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ် ခိၣ်ပနၢ်သရၣ်သရၣ်မုၣ်, ဒီးပှၤလၢဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤကိးဒံနီၢ်ဂၤဒဲး, ပှၤလၢပထံၣ်ဖျါအီၤလၢ Zoom အပူၤမ့ၢ်ဂ့ၤ, ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢဘူၣ်သကိးဘါသကိးတၢ်လၢ Facebook Live အပူၤမ့ၢ်ဂ့ၤ, ဒီးလၢ YouTube Live အပူၤမ့ၢ်ဂ့ၤ, ဒီးယွၤအပှၤမုၣ်ကိးဂၤဒဲးလၢအိၣ်လၢသရိာ်စိမိၤအပူၤသ့ၣ်တဖၣ်, ဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. ဒီးသုကဒိးန့ၢ်ဘၣ်သးတၢ်ဃူတၢ်ဖိးတၢ်မုာ်တၢ်ခုၣ်, တၢ်သူၣ်ခုသးခု, တၢ်သူၣ်မံသးမုာ်, ဒီးတၢ်ကူၣ်ထီၣ်ဖးလီၤတၢ်ဆိကမိၣ်ဆိကမးလၢထီၣ်ပှဲၤထီၣ်, ဒီးဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤလၢမုၢ်တနံၤအံၤတၢ်လဲၤ, မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယကဖးဒီးကစၢ်ယွၤအကလုၢ်ကထါတတီၤ မ့ၢ်ဝံၤဒီး ပကဘါထုကဖၣ်ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မုၢ်တဂီၤအံၤလၢတၢ်ထုကဖၣ်အိးထီၣ်အဂီၢ်န့ၣ်ဒီး, ဃ့ကညးဘၣ်လၢပဝဲၢ်မုၢ်သရၣ်မုၣ် December ဖီ, အဝဲဒၣ်ကဘါထုကဖၣ်ကွဲမုာ်ကစၢ်ယွၤ, ဒီးပကစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ကစၢ်အကလုၢ်ကထါတဲဝဲဒၣ်, သူၣ်ဖှံသးညီတဘိယူၢ်ဃီတက့ၢ်. ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသး လၢယ့ၣ်ၡူးခရံာ်အပူၤ လၢသုဂီၢ်လီၤ. ပသရၣ်မုၣ်ကဘါထုကဖၣ်ကွဲမုာ်ကစၢ်ယွၤ လၢတၢ်ထုကဖၣ်အိးထီၣ်. ဃ့ဘါထုကဖၣ်. အိၣ်လၢမူခိၣ်ပၢ်သးဘိစီဆှံအသးဧၢ, ပစံးဘျုးဘၣ်နၤဒိၣ်မး, ဒီးတနၤညါအံၤနပုၢ်မံပှၤ ပမံဘၣ်မုာ်မုာ်ခုၣ်ခုၣ်ဂီၤဆၢထၢၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တကးဒံးဘၣ်ပထံၣ်ဘၣ်နတၢ်ဘၣ်တ့အသီတနံၤ, ပကသ့မ့ၢ်နဖိသ့ၣ်တဖၣ်လၢအိၣ်မူသ့စံးဘျုးစံးထီၣ်ပတြၢၤနၤ, အိၣ်မူသ့မၤလၤမၤကပီၤဆၢက့ၤနၤအဂီၢ်န့ၣ်, ပၢ်ဧၢ, ပလိၣ်ဘၣ်နတၢ်မၤစၢၤ, ဒီးပဝဲသ့ၣ်တဖၣ်ပအိၣ်စ့ၢ်ကီးဒီးဂီၤထၢၣ်သၢတၢ်ဘူၣ်တၢ်ဘါ, ဒီးပဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်သ့ၣ်တဖၣ် တနီၤနီၤတၢ်ကမ့ၢ်ဝဲဒၣ်ဟါခီ, တနီၤနီၤတၢ်ကမ့ၢ်ဝဲဒၣ်မုၢ်ဆါခီ, အိၣ်ဒီးပှၤလဲၤတၢ်ဒီးပှၤ, တဂၤလၢအသနၢၣ်ဒၣ်ဝဲလၢပတၢ်ဘူၣ်ထီၣ်ဘါထီၣ်နၤ နကလုၢ်ကထါလၢပကနၢ်ဟူသ့ၣ်တဖၣ်မ့ၢ်ဂ့ၤ, တၢ်ထုကဖၣ်သ့ၣ်တဖၣ်မ့ၢ်ဂ့ၤ, ကမ့ၢ်တၢ်လုၢ်မူစီဆှံလၢထီၣ်ဘးဆူနအိၣ်အဂီၢ်န့ၣ်, ပၢ်ဧၢ, ပလိၣ်ဘၣ်နတၢ်မၤစၢၤ, ဒီးပကွဲမုာ်နၤစ့ၢ်ကီးလၢနကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤန့ၣ်လီၤ. လၢနဖိခွါသးဘိယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံအသးလၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်ပသရၣ်မုၣ်ဒိၣ်မး လၢတၢ်ထုကဖၣ်အိးထီၣ် လၢတၢ်ကွဲမုာ်ကစၢ်ယွၤလၢအဆိကတၢၢ်အဃိန့ၣ်လီၤ. ဒီးပကသးဝံၣ်စံးထီၣ်ပတြၢၤကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. ဒီးဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲ အဝဲဒၣ်မၤယုာ်ပှၤ လၢပကသးဝံၣ်သကိး ထါသးဝံၣ်တနံၤတယုၢ်တနံၤတယုၢ် ဒ်နီၣ်ဂံၢ်အိၣ်ဝဲဒၣ်အသိးန့ၣ်ဒီး, တနံၤညါအံၤန့ၣ် ထါသးဝံၣ်နီၣ်ဂံၢ်တုၤဝဲဒၣ်လၢ 362 ထါအသီ, နီၣ်ဂံၢ် 362, 362 ခိၣ်တီမ့ၢ်ဝဲဒၣ် ဆၢထံၣ်ဘၣ်ကစၢ်အမဲာ်, ဆၢထံၣ်ဘၣ်ကစၢ်အမဲာ်, Show me thy face, အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီး ပကသးဝံၣ်သကိးအီၤကိးဆၢဒဲးန့ၣ်လီၤ. 362 ဒုးထံၣ်ယၤလၢနမဲာ်တဘျီ တၢ်အဲၣ်တၢ်ကွံ စၢ်ဧၢ, တၢ်အဲၣ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ဖံဖံသရၣ်မုၣ်လၢအဆှၢပှၤလၢတၢ်ဒ့ ဒီးဒီပုၢ်ဝဲၢ်မိၢ်ပၢ် ပှၤလၢဘူၣ်သကိးဘါသကိးတၢ်ကိးဂၤဒဲး လၢတၢ်မၤသကိးတၢ် လၢထးသးဝံၣ်အံၤန့ၣ်လီၤ. ဒီးတနံၤညါအံၤန့ၣ် ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ပဒိးန့ၢ်ဘၣ် တၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကမၤသကိးဘၣ်တၢ် ဒ်ပခိၣ်ပနၢ်သ့ၣ်တဖၣ် ရဲၣ်ကျဲၤန့ၢ်ပှၤအသိးလၢ ဂီၤထၢၣ်သၢတၢ်ဘူၣ်တၢ်ဘါအဆၢကတီၢ်အံၤအဃိန့ၣ်ဒီး တချုးလၢ ပလဲၤဒ်လၢတၢ်ဖးဒီးကစၢ်ယွၤအကလုၢ်ကထါ လၢတနံၤညါအံၤ ပကဟ့ၣ်ဂံၢ်ဟ့ၣ်ဘါဟ့ၣ်ခီဟ့ၣ်နီၤလိာ်သကိးပသးန့ၣ်ဒီး အဆိကတၢၢ် ပကနၢ်ဟူဘၣ် တၢ်ရူးလံာ်စီဆှံ လၢပသရၣ်သၢဂၤ လၢအဝဲသ့ၣ်ဟဲလီၤတၢ်သိၣ်လိ လၢပဆီတံၢ်သီခရံာ်တၢ်အိၣ်ဖှိၣ်န့ၣ်လီၤ. မ့ၢ်ဝဲဒၣ်ပပုၢ်သရၣ် Cyrus, ဒီးပပုၢ်သရၣ်မ့ၢ်စံစ့, ဒီးပပုၢ်သရၣ်ယူဒံစ့သ့ၣ်တဖၣ်န့ၣ်လီၤ. လံာ်တၢ်ကတိၤဒိ အဆၢဒိၣ် 8 အဆၢဖိ 17, ယအဲၣ်ပှၤလၢအအဲၣ်ယၤ, ဒီးပှၤလၢအဃုယၤဂီၢ်ဂီၢ်န့ၣ် ကထံၣ်န့ၢ်ယၤလီၤ. လံာ်ထါစံးထီၣ်ပတြၢၤ 1 အဆၢဖိ 1, ပှၤလၢတလဲၤဘၣ်ဝဲလၢပှၤတတီတလိၤ ဘၣ်ကူၣ်ထီၣ်ဖီလာ်တၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒိၣ်ဒွဲၣ်တၢ်လီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီ လၢကစံးထီၣ်ပတြၢၤနၤဒ်အံၤဒ်အါလီၤ. ယထးခိၣ်ကလီၢ်ဖျါထီၣ်နတၢ်တီတၢ်လိၤ, နတၢ်အုၣ်က့ၤခီၣ်က့ၤသ့သ့တန့ၣ်လီၤ. အဂ့ၢ်ဒ်အံၤ, ယတသ့ၣ်ညါဘၣ်တၢ်ဂ့ၢ်တဖၣ်ဘၣ်. ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. ထါစံးထီၣ်ပတြၢၤ 71 ဆၢဖိ 14, 16. တၢ်ဘျုးဒိၣ်မးန့ၣ်လီၤ. ဒီးတနံၤညါအံၤန့ၣ် လၢတၢ်ဟ့ၣ်ဂံၢ်ဟ့ၣ်ဘါ ဒီးလၢတၢ်ဟ့ၣ်ခီဟ့ၣ်နီၤလိာ်သကိးပသးလၢယွၤကလုၢ်ကထါအဂီၢ်န့ၣ်ဒီး ယဃုထၢပာ်ယဲကစၢ်ကလုၢ်ကထါတတီၤန့ၣ်လီၤ. ဒီးမ့ၢ်ယွၤကလုၢ်ကထါတတီၤ လၢပနၢ်ဟူပူအီၤ, ဒီးညီနုၢ်ပသရၣ်သရၣ်မုၣ်သ့ၣ်တဖၣ် ဟ့ၣ်ခီဟ့ၣ်နီၤတၢ်တဘျီလၢ်လၢ် ပနၢ်ဟူတ့ၢ်လံအီၤန့ၣ်လီၤ. ဘၣ်ဆၣ်အလီၢ်အိၣ်စဲဃဲးလၢ ပကဘၣ်ဒုးသ့ၣ်နီၣ်ထီၣ်က့ၤလိာ်သကိးပသးန့ၣ်လီၤ. လံာ် 1 ယိၤဟၣ်သိၣ်တၢ် အဆၢဒိၣ် 2 အဆၢဖိ 6 န့ၣ်လီၤ. 1 John chapter 2 verse 6 န့ၣ်လီၤ. ပှၤလၢအစံးဝဲ, ယအိၣ်ယဆိးလၢယပူၤန့ၣ်ဒီး, ဒ်အဝဲဒၣ်လဲၤတၢ်အသိး, အကစၢ်ဒၣ်ဝဲဂ့ၤလဲၤစ့ၢ်ကီးတၢ်ဒ်န့ၣ်အသိးလီၤ. ပှၤလၢအစံးဝဲ, ယအိၣ်ယဆိးလၢယပူၤန့ၣ်ဒီး, ဒ်အဝဲဒၣ်လဲၤတၢ်အသိး, အကစၢ်ဒၣ်ဝဲဂ့ၤလဲၤစ့ၢ်ကီးတၢ်ဒ်န့ၣ်အသိးလီၤ. ကသံၣ်သရၣ် သရၣ်မုၣ်သ့ၣ်တဖၣ် အဝဲသ့ၣ်မၤကွၢ်ဝဲဒၣ် research ဃိထံဝဲဒၣ်တၢ်ဂ့ၢ်တခါလၢအမ့ၢ်ဝဲဒၣ် ပှၤဟးတၢ် ပှၤလဲၤတၢ် ပှၤလၢအလဲၤတၢ်တနံၤအခီၣ်ကါ မ့ၢ်အိၣ်ဝဲဒၣ်အစှၤကတၢၢ် 7000 န့ၣ် တဲဝဲဒၣ်အဝဲသ့ၣ်န့ၣ် အသးသမူထီန့ၢ်ပှၤဂၤ, ပှၤမ့ၢ်အိၣ်မူဘၣ်အနံၣ် 70 န့ၣ် အဝဲသ့ၣ်ကအိၣ်မူဘၣ်အါန့ၢ် 70, ပှၤမ့ၢ်အိၣ်မူဘၣ် 50 န့ၣ် အဝဲသ့ၣ်ကအါန့ၢ်ဝဲဒၣ် 50, ဒီးပှၤမ့ၢ်အိၣ်မူဘၣ်အနံၣ် 30 န့ၣ် ကအါန့ၢ်ဝဲဒၣ်အနံၣ် 30 န့ၣ်လီၤ. အတၢ်လဲၤတၢ် ပခီၣ်အတၢ်လဲၤတၢ်အဘျုးအဖှိၣ်န့ၣ်လီၤ. ဒီးတၢ်လၢ တၢ်ပမၤန့ၢ်တၢ် ကသံၣ်သရၣ်သ့ၣ်တဖၣ်ပာ်ဖျါဝဲဒၣ်လၢ ပှၤလဲၤတၢ်ဒ်န့ၣ်အသိးသ့ၣ်တဖၣ်န့ၣ် တၢ်ကဲဘျုးကဲဖှိၣ်လၢအဝဲသ့ၣ်တဖၣ်အဂီၢ်မနုၤလဲၣ်. တဲဝဲဒၣ် တၢ်တၢတဘီန့ၣ် ဒ်မ့ၢ်ကပတဲအသိးလီၤ. ပမၤထီထီၣ်ဝဲဒၣ်အမုၢ်နံၤမုၢ်သီ, တၢ်ခံခါတခါန့ၣ် တဲဝဲဒၣ် မၤဂ့ၤထီၣ်ဝဲဒၣ်အဃံအကွဲ မၤဂ့ၤထီၣ်ဝဲဒၣ်အဃံအကွဲ, တၢ်သၢမံၤတမံၤန့ၣ် မၤဆူၣ်ထီၣ်ဝဲဒၣ်အသးသဟီၣ်န့ၣ်လီၤ. ပှၤလဲၤတၢ်သ့ၣ်တဖၣ် အဝဲသ့ၣ် တဘျီဘျီန့ၣ် ပတၢ်အိၣ်မူပအိၣ်ဒီး depression သ့ၣ်တဖၣ် ပအိၣ်ဒီး stress သ့ၣ်တဖၣ် ပသးဘၣ်ယိၣ်ဘၣ်ဘီမ့ၢ်တဘၣ်ဒီး ပသးလီၤအဆၢကတီၢ်အိၣ်ဝဲဒၣ်, ဖဲန့ၣ်န့ၣ် ပမ့ၢ်ဟး ပမ့ၢ်ဟး ပမ့ၢ်လဲၤတၢ် ပမ့ၢ်ဟးတၢ်န့ၣ် တဲဝဲဒၣ် ပသးအသဟီၣ်န့ၣ် က့ၤဆူၣ်ထီၣ်ဝဲဒၣ် ဒီးပသးလၢအလီၤသ့ၣ်တဖၣ် ဆံးလီၤစှၤလီၤဒီးဟါမၢ်ဝဲဒၣ်သ့န့ၣ်လီၤ. ဒီးတၢ်အသီတခါလၢ ကသံၣ်သရၣ်သ့ၣ်တဖၣ်ပာ်ဖျါဝဲဒၣ်တဲဒၣ် မၤလီၤဝဲဒၣ် ပသိလၢအတလိၣ်သ့ၣ်တဖၣ်, အဆံးပိာ်သ့ၣ်တဖၣ်, ပနီၢ်ကစၢ်န့ၣ် ပအိၣ်ဒီးအသိ, ပအိၣ်ဒီးအညၣ်, ပအိၣ်ဒီးအဃံအကွဲသ့ၣ်တဖၣ် ကဘၣ်အိၣ်ဝဲဒၣ်မျှမျှတတ, ကဘၣ်အိၣ်ဝဲဒၣ် balance, ဒီးပှၤလၢအလဲၤတၢ်သ့ၣ်တဖၣ်, တနံၤခီၣ်ကါအစှၤကတၢၢ် 7000 န့ၣ်, သိလၢတကြၢးအိၣ်လၢအပူၤသ့ၣ်တဖၣ်န့ၣ် လီၤကွံာ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်အသီတခါ, ဒီးအကတၢၢ်တခါ အိၣ်ဒုးအိၣ်အါမး ဘၣ်ဆၣ်ပကပာ်ဖျါထဲယဲၢ်ခါန့ၣ်လီၤ. တဲဒၣ်မၤဂ့ၤဝဲဒၣ်အနှလုံး, မၤဂ့ၤဝဲဒၣ်နှလုံးအသး, အဝဲ နလဲၤတၢ် တသီဘၣ်တသီ တသီဘၣ်တသီ, အကါ 7000 7000 ပုံမှန်ဖိန့ၣ် တဲဒၣ် အဝဲဒၣ်မၤဂ့ၤဝဲဒၣ် နသး နနှလုံးတခါအံၤစ့ၢ်ကီးန့ၣ်လီၤ. အအံၤမ့ၢ်ဝဲဒၣ် ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် အတၢ်လဲၤ ဒ်တၢ်အိၣ်ဆူၣ်အိၣ်ချ့ လၢတနံၤဘၣ်တနံၤအဂီၢ်အသိး, မ့မ့ၢ်လၢသူၣ်ဂ့ၢ်သးကျိၤ, မ့မ့ၢ်လၢနီၢ်သးလၢသူၣ်လၢသး, တနံၤဘၣ်တနံၤ ပဘၣ်လဲၤတၢ်စ့ၢ်ကီးန့ၣ်လီၤ. ပတဘၣ်လဲၤတၢ်ခံသီသၢသီအဂီၢ်ဘၣ်, ပကဘၣ်လဲၤဒၣ်တၢ် တသီဂီၢ်ဖိတသီဂီၢ်ဖိမုၢ်မုၢ်န့ၣ်လီၤ. အဃိဒီးတနံၤညါအံၤ တၢ်ဂ့ၢ်အခိၣ်တီလၢယပာ်လီၤယဲန့ၣ်မ့ၢ်ဒၣ် မုၢ်တနံၤတၢ်လဲၤန့ၣ်လီၤ. မုၢ်တနံၤတၢ်လဲၤ မ့ၢ်ဒၣ်တနံၤညါအံၤအဂီၢ်လီၤ, တသီအဂီၢ်လီၤ. မ့ၢ်ဒၣ်တသီ တသီ တသီဖိအဂီၢ်, တၢ်ဂ့ၢ်အခိၣ်တီလၢမ့ၢ်ဝဲဒၣ် မုၢ်တနံၤတၢ်လဲၤ. ပမ့ၢ်ကွၢ်က့ၤ ပကစၢ်ခရံာ် အဝဲဒၣ်လဲၤတၢ်, လဲၤတၢ်တသီ, ဒီးအဝဲဒၣ်မၤတၢ်တသီဂီၢ်တသီဂီၢ်, ဒီးကူစါယါဘျါတၢ်, ဒီးဟ့ၣ်ဂံၢ်ဟ့ၣ်ဘါတၢ်, သိၣ်လိသီလိတၢ်, ဟ့ၣ်ခီဟ့ၣ်နီၤတၢ်, တသီဂီၢ်တသီဂီၢ်န့ၣ်လီၤ. အဃိသတးဒီး အဝဲဒၣ်ဒုးသ့ၣ်နီၣ်ထီၣ်က့ၤအပျဲၢ်အဘီၣ်သ့ၣ်တဖၣ် ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ တဘၣ်ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ, တဘၣ်ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. တနံၤညါအံၤ ပဝဲဒၣ် လီၤဆီဒၣ်တၢ် ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် အါဒၣ်တၢ်တက့ၢ်. ပအိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, ပအိၣ်ဒီး ပကတဲလဲၣ် တၢ်သူၣ်ဘၣ် တၢ်သူၣ်ကနီၣ်သးကနီၣ် လၢပကဘၣ်လဲၤခီဖျိ ပမုၢ်နံၤမုၢ်သီတသီဘၣ်တသီ တသီဘၣ်တသီ, ပအိၣ်ဒီးတၢ်ဘၣ်ယိၣ်ဘၣ်ဘီ, ပအိၣ်ဒီးတၢ်သူၣ်ကနီၣ်သးကနီၣ်သ့ၣ်တဖၣ် လၢပသးသမူအတၢ်လဲၤန့ၣ်လီၤ. အဃိဒီး ပမ့ၢ်ကွၢ်က့ၤလၢလံာ်အ့းဖ့းစူး အဆၢဒိၣ် 4 အဆၢဖိ 1 တုၤလၢအ့းဖ့းစူး အဆၢဒိၣ် 5 အဆၢဒိၣ် 5 အဆၢဖိ 15 န့ၣ် ပကထံၣ်ဘၣ် အဝဲဒၣ်ပသရၣ်ဖးဒိၣ်စီၤပီလူး အဝဲဒၣ်ဟ့ၣ်ဂံၢ်ဟ့ၣ်ဘါက့ၤ ပှၤအ့းဖ့းစူးဖိသ့ၣ်တဖၣ် လၢကဘၣ်လဲၤတၢ်ဒ်လဲၣ်, ဒီးကဘၣ်အိၣ်မူဒ်လဲၣ် လၢတနံၤဘၣ်တနံၤအတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိဒီးတနံၤညါအံၤ ပကမၤလိဒီးဟံးန့ၢ်တၢ်ဂံၢ်တၢ်ဘါ လၢပှၤအ့းဖ့းစူးဖိသ့ၣ်တဖၣ် အတၢ်အိၣ်မူဒ်စီၤပီလူးကွဲးဒီး ဟ့ၣ်ဂံၢ်ဟ့ၣ်ဘါ ဒုးသ့ၣ်နီၣ်ထီၣ်က့ၤအဝဲသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်လဲၤအကျိၤအကွာ်အိၣ်ဝဲဒၣ်ယဲၢ်ခါ လၢတဟါညါအံၤ, sorry, တနံၤညါအံၤ ပကမၤလိသကိးစ့ၢ်ကီးန့ၣ်လီၤ. တၢ်လဲၤတၢ်တၢတခါန့ၣ် တနံၤညါအံၤလၢ ပသးသမူအတၢ်လဲၤ မုၢ်တနံၤအတၢ်လဲၤအပူၤန့ၣ် ပကလဲၤတၢ်ဒ်လဲၣ်. တၢ်ဂ့ၢ်တၢတခါ လဲၤတၢ်လၢတၢ်ဃူတၢ်ဖိးအပူၤ, လဲၤတၢ်လၢတၢ်ဃူတၢ်ဖိးအပူၤ. ပပှၤကလုာ်ပှၤကညီအတၢ်ကတိၤဒိ အိၣ်ဝဲဒၣ် ဝၣ်တဘိန့ၣ် တတၢၢ်ထံဘၣ်, ပှၤတဂၤတဝံတၢ်မံၤဘၣ်. ရှါအါဘ့ၣ်ပာ်ဖှိၣ်မးဒီးကျၢၤန့ၣ်လီၤ. ရှါတဘ့ၣ်န့ၣ်တကျၢၤဘၣ်. အဃိဒီး ပယီၤတဲဝဲဒၣ် စည်းလုံးခြင်းသည်အင်အား, ပမ့ၢ်ဃူဖိးမးဒီး ပမၤနၢၤတၢ်ကသ့ကန့ၢ်န့ၣ်လီၤ. ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်စ့ၢ်ကီး ပာ်ဖျါဝဲဒၣ်လီၤတံၢ်လီၤဆဲး လၢဘၣ်ဃးဒီးတၢ်ဃူတၢ်ဖိးအဂ့ၢ်န့ၣ်လီၤ. တဲဝဲဒၣ် Where there is unity, there is always victory. ဖဲလၢတၢ်ဃူတၢ်ဖိးအိၣ်အဆၢကတီၢ်န့ၣ် တဲဝဲဒၣ် တၢ်မၤနၢၤန့ၣ် အိၣ်ထီၣ်ဝဲဒၣ်ထီဘိတဘိယူၢ်ဃီန့ၣ်လီၤ. There is unity, there is always victory. အဃိသတးန့ၣ်ဒီး ပမ့ၢ်ကွၢ်လၢလံာ်အ့းဖ့းစူးအဆၢဒိၣ် 4 အဆၢဖိ 3, လံာ်အ့းဖ့းစူးအဆၢဒိၣ် 4 အဆၢဖိ 3 န့ၣ် ကစၢ်အကလုၢ်ကထါ ပာ်ဖျါဝဲဒၣ်လီၤတံၢ်လီၤဆဲး လၢတနံၤညါအံၤ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကဘၣ်ပာ်သူၣ်ပာ်သး ဒီးလဲၤတၢ် ဒ်တနံၤညါအံၤကစၢ်ယွၤအကလုၢ်ကထါ တဲပှၤအသိးန့ၣ်လီၤ. တဲဝဲဒၣ် ဂုာ်ဟံးဃာ်သုသးတဖျၢၣ်ဃီ လၢတၢ်ဃူတၢ်ဖိးအတၢ်စၢဃာ်အပူၤတက့ၢ်. နီၢ်တဂၤဃီ ဒီးသးတဖျၢၣ်ဃီ ဒီးဒ်တၢ်ကိးက့ၤသုလၢတၢ်မုၢ်လၢ်တမံၤဃီ လၢသုတၢ်ကိးအပူၤအသိးန့ၣ်လီၤ. ကစၢ်အကလုၢ်ကထါပာ်ဖျါ နီၢ်တဂၤဃီ ဒီးသးတဖျၢၣ်ဃီ, နီၢ်တဂၤဃီဒီးသးတဖျၢၣ်ဃီ, တညီဒုတညီဘၣ်, တညီဒုတညီဘၣ်. တဘျီတခီၣ်ဒၣ်လဲာ်န့ၣ် ပအိၣ်ဒၣ် ပကစၢ်တဂၤလီၤ. ဘၣ်ဆၣ်ပသးန့ၣ်အိၣ်ဝဲဒၣ်ခံဖျၢၣ်, ပသးတဖျၢၣ်န့ၣ် ပအဲၣ်ဒိးမၤတၢ်ဒ်, ပသးတဖျၢၣ်န့ၣ် ပတအဲၣ်ဒိးမၤတၢ်ဒ်ဘၣ်. တဘျီဘျီပခီၣ်အိၣ်ခံခီဘၣ်ဆၣ်သနာ်က့ဒီး ပတၢ်လဲၤအီၤန့ၣ် ပအဲၣ်ဒိးလဲၤဝဲဒၣ်ကျဲသၢဘိလွံၢ်ဘိယဲၢ်ဘိ, ပခီၣ်ခံခီ တခီန့ၣ် ပအဲၣ်ဒိးထွဲဖဲခီ, တခီန့ၣ် ပအဲၣ်ဒိးလဲၤတၢ်လၢဘၣ်ခီ, တခီန့ၣ် ပအဲၣ်ဒိးလဲၤတၢ်လၢဘၣ်ခီန့ၣ်, နီၢ်တဂၤဃီ ဒီးသးတဖျၢၣ်ဃီ ပကလဲၤတၢ် ဒ်ပမ့ၢ်မိၢ်အါဒ်ပၢ်အါဂၤအဖိသ့ၣ်တဖၣ်အသိးန့ၣ်ဒီး တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့ဒီး ပမ့ၢ်ကွၢ် ပမ့ၢ်ဆိကမိၣ်ဒၣ်လၢပတၢ်မ့ၢ်တၢ်, ပမ့ၢ်ဆိကမိၣ်ဒၣ်လၢပတၢ်ဂံၢ်တၢ်ဘါအဃိဒုန့ၣ် တညီစ့ဃဲဘၣ်. ဘၣ်ဆၣ်သနာ်က့တနံၤညါအံၤ မ့မ့ၢ်လၢ ပတၢ်ဒိးအးလီၤ ပတၢ်အိၣ်မူလၢကစၢ်ယွၤအပူၤ, ဒီးပမ့ၢ်လဲၤသကိးတၢ်လၢသးတဖျၢၣ်ဃီအဃိန့ၣ်, တနံၤညါအံၤ တၢ်ကဲထီၣ်လိၣ်ထီၣ်ကအိၣ်ဝဲဒၣ်န့ၣ်လီၤ. တၢ်ဃူတၢ်ဖိးတအိၣ်ဘၣ်အဃိန့ၣ် ပထံၣ်ဘၣ်လၢတနံၤညါအံၤ တၢ်လီၤဆံးလီၤစှၤသ့ၣ်တဖၣ်အိၣ်ထီၣ်ဝဲဒၣ်န့ၣ်လီၤ. အဘူးကတၢၢ် ပကွၢ်က့ၤထံကီၢ်တၢ်အိၣ်သးလီၤ. တၢ်ဃူတၢ်ဖိးတအိၣ်ဘၣ်. ပှၤအါဂၤလိၣ်ဘၣ်တၢ်ဃူတၢ်ဖိးန့ၣ်လီၤ. ဒီးပှၤအါဂၤကိးသတြီထီၣ် တၢ်ဃူတၢ်ဖိးအဂ့ၢ်သ့ၣ်တဖၣ်န့ၣ်လီၤ. တနံၤညါအံၤ လၢတၢ်ဆၢကတီၢ်ဒ်သိးအံၤန့ၣ် မ်ပဝဲကိးဒံနီၢ်ဂၤဒဲး ပကမ့ၢ်ပှၤသ့ၣ်တဖၣ်လၢ အိၣ်မူ ဒီးပာ်ဖျါထီၣ်တၢ်ဃူတၢ်ဖိး ဒ်ပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် မ့ၢ်ကလၢကစၢ်အကလုၢ်ကထါတဲပှၤ လၢလံာ် 1 ယိၤဟၣ် အဆၢဒိၣ် 2 အဆၢဖိ 6 အသိးန့ၣ်လီၤ. အဝဲဒၣ်မ့ၢ်အိၣ်လၢပသးပူၤနီၢ်နီၢ်, ကစၢ်ယွၤမ့ၢ်အိၣ်လၢပသးပူၤနီၢ်နီၢ်အဃိန့ၣ် ဒ်အဝဲဒၣ်လဲၤတၢ်အသိး, ကစၢ်ယွၤမ့ၢ်ကစၢ်လၢ အဲၣ်ဝဲဒၣ်တၢ်ဃူတၢ်ဖိး ဒ်အဝဲဒၣ်လဲၤတၢ်အသိးန့ၣ် တနံၤညါအံၤ ပဝဲစ့ၢ်ကီး ပကဘၣ်သ့လဲၤတၢ်ဒ်အဝဲဒၣ်အသိးန့ၣ်လီၤ. အမ့ၢ်ဝဲဒၣ်တၢ်ဂ့ၢ်တၢတဘီ ဘၣ်လဲၤသကိးတၢ်လၢတၢ်ဃူတၢ်ဖိးအပူၤန့ၣ်လီၤ. ပယီၤဖိတဲဝဲဒၣ် နွားကွဲ ကျားဆွဲ တၢ်လီၤမုၢ် တၢ်မ့ၢ်တဃူတဖိးန့ၣ် တၢ်ဟးဂူာ်ဟးဂီၤန့ၣ် ကဲထီၣ်အသးသ့ဝဲဒၣ် ချ့သဒံးဖိအဃိန့ၣ်လီၤ. တၢ်ခံခါတခါ လၢတနံၤညါအံၤ စီၤပီလူး သိၣ်လိဝဲဒၣ် ပှၤအ့းဖ့းစူးဖိသ့ၣ်တဖၣ်, ဒီးတနံၤညါအံၤကမ့ၢ်ဝဲဒၣ် သိၣ်လိနၤယၤပဝဲသ့ၣ်တဖၣ်လီၤ. တဲဝဲဒၣ် ပကဘၣ်လဲၤတၢ်လၢတၢ်စီဆှံနီၢ်နီၢ်အပူၤ, လဲၤတၢ်လၢတၢ်စီဆှံနီၢ်နီၢ်အပူၤ. ကလီၤဝါကျိာ်တဲဝဲဒၣ် holiness, holiness. လံာ်အ့းဖ့းစူးအဆၢဒိၣ် 4 အဆၢဖိ 24, အ့းဖ့းစူးအဆၢဒိၣ် 4 အဆၢဖိ 24, ဒီးကူထီၣ်သိးထီၣ်သုနီၢ်သီတ့အသးလၢတၢ်လီၤဂာ်ယွၤအသိး, လၢတၢ်တီတၢ်လိၤ, ဒီးတၢ်စီဆှံနီၢ်နီၢ်အပူၤလီၤ. ပကဘၣ်လဲၤတၢ်လၢတၢ်စီဆှံနီၢ်နီၢ်အပူၤန့ၣ်လီၤ. Holiness. ပကစီပကဆှံအဂီၢ်န့ၣ် တမ့ၢ်တၢ်လၢအညီဘၣ်. တၢ်စီဆှံတမံၤအံၤန့ၣ် တမ့ၢ်လၢ ပလုၢ်ထံလၢဆပ်ပြာ, ပသ့ဝံၤပသးလၢဆပ်ပြာ, ဒီးပသ့ပစုလၢ hand gel သ့ၣ်တဖၣ် တမ့ၢ်ဒ်န့ၣ်ဘၣ်. မ့ၢ်ဒၣ်တၢ်စီဆှံနီၢ်နီၢ်, ဒ်ပစံးတၢ်အသိး, တၢ် quote ဖိအိၣ်ဝဲဒၣ်တခါ, တဲဝဲဒၣ် True holiness is not achieved by what we do, but what we allow God to do in us. တၢ်လၢတၢ်အိၣ်မူလၢအမ့ၢ်ဝဲဒၣ် တၢ်စီတၢ်ဆှံနီၢ်နီၢ်အံၤန့ၣ် တမ့ၢ်လၢပအိၣ်မူဒီးပမၤနၢၤတၢ်လၢပမၤတၢ်အဃိဘၣ်. မ့ၢ်ဒၣ်လၢယွၤလၢအမ့ၢ် ယွၤလၢအစီဝဲဆှံဝဲနီၢ်နီၢ်တဂၤအံၤန့ၣ် အိၣ်လၢပပူၤ, ဒီးမၤတၢ်အဃိန့ၣ်လီၤ. အအံၤမ့ၢ်ဝဲဒၣ်တၢ်စီဆှံ လၢတနံၤညါအံၤ ပကဘၣ်အိၣ်မူလဲၤတၢ် ဒ်ပကစၢ်အဝဲဒၣ်အိၣ်မူတ့ၢ်ပၠးပှၤလၢတၢ်စီတၢ်ဆှံနီၢ်နီၢ်အပူၤအသိးန့ၣ်လီၤ. တမ့ၢ်လၢပဂံၢ်ပဘါ, ဒီးတမ့ၢ်လၢပတၢ်မ့ၢ်တၢ်သ့ၣ်တဖၣ်အဃိန့ၣ်ဒီး ပအိၣ်မူစီစီဆှံဆှံန့ၣ်ဘၣ်. မ့မ့ၢ်တခီ ကစၢ်ယွၤလၢအမ့ၢ်ကစၢ်လၢအစီဝဲဆှံဝဲတဂၤ အဝဲဒၣ်အိၣ်လၢပပူၤ, ဒီးဒုးနဲၣ်ပှၤတၢ်လၢပကဘၣ်မၤ ပကဘၣ်လဲၤတၢ်အဃိန့ၣ်ဒီး ပအိၣ်မူစီဝဲဆှံဝဲသ့ဝဲဒၣ်န့ၣ်လီၤ. အဃိသတးန့ၣ်ဒီး တနံၤညါအံၤလၢပှၤတစီတဆှံသ့ၣ်တဖၣ်အကျါန့ၣ် ပမ့မ့ၢ်ပှၤလၢအစီဝဲဆှံဝဲ, ပမ့မ့ၢ်ပှၤသ့ၣ်တဖၣ်လၢအိၣ်မူလၢတၢ်အိၣ်မူလၢတၢ်စီတၢ်ဆှံနီၢ်နီၢ်အပူၤန့ၣ် အအံၤကမ့ၢ် တၢ်လၢတၢ်ပှဲၤလၢမုၢ်တနံၤအတၢ်လဲၤစ့ၢ်ကီးန့ၣ်လီၤ. တၢ်သၢခါတခါ, တၢ်ဂ့ၢ်သၢခါတခါန့ၣ် လဲၤတၢ်လၢတၢ်အဲၣ်တၢ်ကွံအပူၤ, လဲၤတၢ်လၢတၢ်အဲၣ်တၢ်ကွံအပူၤ, တနံၤညါအံၤ ပတၢ်လဲၤ ပှၤတနီၤနီၤပၢၢ်ထီၣ်ပၢၢ်ထီၣ်ဒီးအ့န့လီၤ. ပှၤတနီၤနီၤပၢၢ်ထီၣ်ပၢၢ်ထီၣ်ဒီး ကလးပဲပိာ်တၢ်, ပှၤတနီၤနီၤပၢၢ်ထီၣ်ပၢၢ်ထီၣ်ဒီး တဒိးန့ၢ်ဘၣ်သးအတၢ်ဃူတၢ်ဖိးဘၣ်. ပှဲၤဒီးတၢ်ကိၢ်တၢ်ဂီၤ, ပှဲၤဒီးတၢ်မဲာ်ထံမဲာ်နိသ့ၣ်တဖၣ်, ပှၤဒ်န့ၣ်အသိးသ့ၣ်တဖၣ်အိၣ်ဝဲဒၣ်လီၤ. ပှၤတနီၤနီၤ ပှၤတနီၤနီၤပၢၢ်ထီၣ်ဘၣ်ဆၣ်သနာ်က့ဒီး တအဲၣ်ဒိးလဲၤခီဖျိဝဲဒၣ်မုၢ်နံၤမုၢ်သီလၢကစၢ်ယွၤဟ့ၣ်အီၤဘၣ်. လဲၤခီဖျိဝဲတဘူၣ်ဘၣ်, လဲၤခီဖျိဝဲတန့ၢ်. အဃိသတးန့ၣ်ဒီး ပှၤလၢအတလဲၤခီဖျိဝဲန့ၣ် ပှၤလၢဟ့ၣ်လီၤအသး, ဟ့ၣ်ရှုလီၤအသးသ့ၣ်တဖၣ်စ့ၢ်ကီးအိၣ်အါဂၤန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် ပဘၣ်ဆိၣ်ဂ့ၤ, ပဝဲသ့ၣ်တဖၣ်ပဘၣ်ဆိၣ်ဂ့ၤ, ပပၢၢ်ထီၣ်ဒီး ပထံၣ်ဘၣ်ကစၢ်ယွၤအစုတၢ်ဘၣ်တ့, ပဒိးန့ၢ်ဘၣ်တၢ်ဆိၣ်ဂ့ၤအသီ, ပဒိးန့ၢ်ဘၣ်အဘျုးအဖှိၣ်အသီ, ပဒိးန့ၢ်ဘၣ်တၢ်မူအသါအသီလၢကစၢ်ဟ့ၣ်ပှၤ လၢပကလဲၤတၢ်လၢမုၢ်တနံၤအတၢ်လဲၤန့ၣ်လီၤ. အဃိဒီး တနံၤညါအံၤ ပမ့ၢ်ကွၢ်က့ၤလၢတၢ်ဆၢကတီၢ်န့ၣ် အိၣ်ဝဲဒၣ် 24 နၣ်ရံၣ်လီၤ. လၢ 24 နၣ်ရံၣ်အံၤန့ၣ် ပကလဲၤခီဖျိအီၤန့ၣ်မ့ၢ်ဒၣ်တစိၢ်ဖိလီၤ. ဘၣ်ဆၣ်လၢတၢ်တစိၢ်ဖိအံၤန့ၣ် ပကလဲၤခီဖျိဒီးတၢ်သူၣ်ဟ့သးကါသ့ၣ်တဖၣ်, ပကလဲၤခီဖျိဒီးတၢ်အ့စူၣ်အ့န့, ပကလဲၤခီဖျိဒီးတၢ်တဂၢၢ်တကျၢၤသ့ၣ်တဖၣ် အကလုာ်ကလုာ်မံၤမံၤဧါ, မ့တမ့ၢ်ဘၣ်ဒီး ပကလဲၤခီဖျိလၢတၢ်အဲၣ်တၢ်ကွံနီၢ်နီၢ်အပူၤဧါန့ၣ် ပကဘၣ်ဆိကမိၣ်ထီၣ်က့ၤလၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ကလီၤဝါတၢ်ကတိၤတဲဝဲဒၣ် The main reason for healing is love. The main reason for healing is love. လၢပခိၣ်ပဃၢၤ, လၢပကပိာ်ကပၤ, ပှၤလၢအလိၣ်ဘၣ်ပတၢ်အဲၣ်တၢ်ကွံသ့ၣ်တဖၣ်န့ၣ် အိၣ်အါမးလီၤ. အဃိဒီး ပကအိၣ်မူ ဒီးကဲထီၣ်စ့ၢ်ကီး ပှၤလၢအကူစါယါဘျါတၢ် ခီဖျိလၢပပာ်ဖျါထီၣ် ပတၢ်အဲၣ်တၢ်ကွံ, ပတၢ်သူၣ်ကညီၤသးကညီၤတၢ်, ဒီးပတၢ်သူၣ်အိၣ်သးအိၣ် ပှၤလၢပခိၣ်ပဃၢၤသ့ၣ်တဖၣ် လၢမုၢ်တနံၤအံၤအတၢ်လဲၤအပူၤစ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်လွံၢ်ခါတခါန့ၣ် မ့ၢ်ဝဲဒၣ် လဲၤတၢ်ဒ်တၢ်ကပီၤဖိအသိး, လဲၤတၢ်ဒ်တၢ်ကပီၤဖိအသိး လၢတၢ်ခံးအဆၢကတီၢ်န့ၣ် ပဝဲသ့ၣ်တဖၣ် ပမုၢ်လၢ်တၢ်ကပီၤန့ၣ်လီၤ. အခဲအံၤ ပထံပကီၢ် တၢ်အိၣ်သး ပတမၤန့ၢ်ဘၣ်လီမဲာ်အူ နၣ်ရံၣ်ပှဲၤပှဲၤဘၣ်. ပမၤန့ၢ်ဘၣ်လၢစက့ ဒီး limit သ့ၣ်တဖၣ်န့ၣ်လီၤ. တနံၤမ့ၢ်ဟဲဝဲဒၣ် 8 နၣ်ရံၣ်, 8 နၣ်ရံၣ်ဒီးဝံၤလီၤ. ဖဲလၢပမၤန့ၢ်အဆၢကတီၢ်န့ၣ် ပသးခု, ဒီးဖဲလၢပမ့ၢ်တမၤန့ၢ်အဆၢကတီၢ်န့ၣ် ပအိၣ်ဒီးတၢ်ဆၢမုၢ်လၢ် ဒီးဆၢဒိးန့ၢ် လီမဲာ်အူအတၢ်ကပီၤန့ၣ်လီၤ. ဒ်န့ၣ်အသိးလီၤ. လၢတၢ်ခံးအဆၢကတီၢ် တလိၣ်တၢ်ကပီၤအါအါဘၣ်. ပတၢ်ကပီၤဖိမ့ၢ်အိၣ်ထဲသိးဒၣ် LED အမဲာ်အူဖိဆံးဆံးဖိတဖျၢၣ်န့ၣ် အအံၤမ့ၢ်တၢ်လၢအကဲဘျုးကဲဖှိၣ် လၢပှၤလၢအိၣ်လၢတၢ်ခံးကျါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးတနံၤညါအံၤ လၢပသးသမူအတၢ်လဲၤအပူၤစ့ၢ်ကီးန့ၣ် ယနာ်သပှၢ်ကတၢၢ်လၢ ပှၤလၢအိၣ်လၢပကပိာ်ကပၤပခိၣ်ပဃၢၤသ့ၣ်တဖၣ်အံၤန့ၣ် ဘၣ်သ့ၣ်သ့ၣ်အဝဲသ့ၣ်ကဆၢမုၢ်လၢ်ဝဲဒၣ်တၢ်ကပီၤ, ဒီးအိၣ်လၢတၢ်ခံးကျါ ကိးပသူပသီဒီး ကိးကူကစွါသ့ၣ်တဖၣ် ကိးအါဂၤလၢအဆၢဒိးန့ၢ်ဘၣ်တၢ်ကပီၤန့ၣ်လီၤ. တနံၤညါအံၤ တၢ်ခွဲးတၢ်ယာ်အဂ့ၤကတၢၢ် လၢပဝဲသ့ၣ်တဖၣ်အဂီၢ် လၢပကလဲၤတၢ် ဒီးပကပာ်ဖျါထီၣ်ပတၢ်ကပီၤ လၢဒ်ပသရၣ်ဖးဒိၣ်စီၤပီလူး အဝဲဒၣ်တဲပှၤအသိးန့ၣ်လီၤ. လံာ်အ့းဖ့းစူးအဆၢဒိၣ် 5 အဆၢဖိ 8 န့ၣ် တဲဝဲဒၣ် လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. တဘၣ်လဲၤတၢ်ဒ်တၢ်ခံးတၢ်နၤအသိးန့ၣ်တဂ့ၤ, လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. ဒီးတၢ်ဂ့ၢ်ယဲၢ်ခါတခါဒီးအကတၢၢ်တခါလီၤ. တဲဝဲဒၣ် လဲၤတၢ်လၢတၢ်ကူၣ်သ့, လဲၤတၢ်လၢတၢ်ကူၣ်သ့. ကလီၤဝါကျိာ်တဲဝဲဒၣ် wisdom, wisdom လဲၤတၢ်လၢတၢ်ကူၣ်သ့. လံာ်အ့းဖ့းစူးအဆၢဒိၣ် 5 အဆၢဖိ 15, လံာ်အ့းဖ့းစူးအဆၢဒိၣ် 5 အဆၢဖိ 15 န့ၣ်တဲဝဲဒၣ် မၤသးဒ်န့ၣ်ဒီး တိၢ်သုသး, ဒ်သိးသုကလဲၤကွၢ်ဟုၣ်ကွၢ်စူၣ်တၢ်, တမ့ၢ်ဘၣ်ဒ်ပှၤဟးဂီၤဖိအသိးဘၣ်, မ့ၢ်ဒ်ပှၤကူၣ်တၢ်သ့အ သိးန့ၣ်တက့ၢ်. ပကဘၣ်ကွၢ်ဟုၣ်ကွၢ်စူၣ်တၢ်, တနံၤညါအံၤ တၢ်အိၣ်သးတၢ်မၤသးသ့ၣ်တဖၣ်န့ၣ် ပကဘၣ်ကွၢ်ဟုၣ်ကွၢ်စူၣ်တၢ်, ပကဘၣ်ကွၢ်ဘၣ်ဆၣ် တဘၣ်ကွၢ်ဒံး ပှၤအၢသီ, ပှၤလၢအတကူၣ်ဘၣ်ကူၣ်သ့အသိးန့ၣ်တဂ့ၤ, ကွၢ်ဒံးပှၤကူၣ်တၢ်သ့သ့ၣ်တဖၣ်အသိးန့ၣ်တက့ၢ်. တၢ်ကတိၤတဘီ, တၢ်ကတိၤတဘီလၢအပာ်ဖျါဝဲဒၣ် တၢ်လၢကလံၤကျိၤန့ၣ် တဲဝဲဒၣ်ပဆီတလဲအီၤတသ့တန့ၢ်ဘၣ်. တၢ်လၢမုန်တိုင်း အခဲအံၤန့ၣ် ကလံၤမုၢ်မံလီၤဆူၣ်ဆူၣ်န့ၣ် ပဆီတလဲကလံၤကျိၤတခါအံၤန့ၣ် တသ့တန့ၢ်ဘၣ်. ဘၣ်ဆၣ်သနာ်က့ဒီး ပကလဲၤခီဖျိအီၤ, ပကတိဖျိအီၤဒ်လဲၣ်ဒ်န့ၣ် တနံၤညါအံၤ ပ adjust, ပခံကွၢ်စီကွၢ်, ပပဲာ်ဖးနီၤဖးအီၤသ့ဝဲဒၣ် ခီဖျိလၢတၢ်ကူၣ်သ့ဒီးတၢ်သ့ၣ်ညါလၢကစၢ်ယွၤဟ့ၣ်ပှၤအဃိန့ၣ်လီၤ. ပကဆီတလဲကွံာ် ကလံၤအကျိၤ, တၢ်စိကမီၤတအိၣ်ဒီးပှၤဘၣ်, ဘၣ်ဆၣ်သနာ်က့ဒီး ပအိၣ်ဒီးတၢ်ခွဲးတၢ်ယာ်, ပအိၣ်ဒီးတၢ်ကူၣ်သ့ တၢ်သ့ၣ်ညါလၢကစၢ်ဟ့ၣ်ပှၤလၢပကလဲၤတိဖျိ တၢ်သ့ၣ်တဖၣ်အံၤ လၢပတၢ်အိၣ်မူအပူၤန့ၣ်လီၤ. အဃိဒီးလၢမုၢ်တနံၤအံၤအတၢ်လဲၤန့ၣ် ပကဘၣ်လဲၤတၢ်, ပကဘၣ်အိၣ်ဒီးတၢ်ကူၣ်သ့ လၢကစၢ်ယွၤဟ့ၣ်ပှၤ လၢမုၢ်တနံၤအတၢ်လဲၤန့ၣ်လီၤ. ဒီးတၢ်ကူၣ်သ့တမံၤအံၤန့ၣ်ဒီး မတၤမးဟ့ၣ်ပှၤတသ့တန့ၢ်ဘၣ်. ပှၤလၢဟ့ၣ်ပှၤသ့ဒီးန့ၢ်န့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်ဖိယဲၢ်ဘီလီၤ. တမ့ၢ်တၢ်လၢအအါဘၣ်. လၢမုၢ်တနံၤအံၤအတၢ်လဲၤန့ၣ် ဘၣ်သ့ၣ်သ့ၣ် ပဝဲသ့ၣ်တဖၣ် ပကဆိကမိၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အါမး လၢပကဘၣ်လဲၤတၢ်ဒ်လဲၣ်, မၤတၢ်ဒ်လဲၣ်, အီၤဒ်လဲၣ်, ပကဘၣ်မံဒ်လဲၣ်, ဒီးပကဘၣ်ကူၣ်ထီၣ်ဖးလီၤတၢ်မနုၤမနုၤကအိၣ်အါမးန့ၣ်လီၤ. ဘၣ်ဆၣ် တနံၤညါအံၤဒ်ပမ့ၢ် ထီၣ်က့ၤဝဲဒၣ်ပှၤအ့းဖ့းစူးဖိသ့ၣ်တဖၣ်အသိး, ပဝဲသ့ၣ်တဖၣ်စ့ၢ်ကီး ပကပာ်သူၣ်ပာ်သး ဒီးသ့ၣ်နီၣ်ထီၣ်က့ၤ လၢမုၢ်တနံၤအတၢ်လဲၤ, ပကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢတၢ်ဃူတၢ်ဖိးအပူၤ, လဲၤတၢ်လၢတၢ်စီဆှံနီၢ်နီၢ်အပူၤ, လဲၤတၢ်လၢတၢ်အဲၣ်တၢ်ကွံအပူၤ, ဒီးလဲၤတၢ်ဒ်တၢ်ကပီၤဖိအသိး, ဒီးလဲၤတၢ်လၢတၢ်ကူၣ်သ့အပူၤတက့ၢ်န့ၣ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢဆၢကတီၢ်နၣ်ရံၣ်ခဲအံၤ, ခီဖျိယွၤအကလုၢ်ကထါတၢ်မ့ၢ်တၢ်တီတဆံးတက့ၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး လၢနၢ်ဟူ ဒီးလၢအဒိကနၣ်ယွၤအကလုၢ်ကထါတၢ်မ့ၢ်တၢ်တီ လၢဆၢကတီၢ်နၣ်ရံၣ်ခဲအံၤကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤန့ၣ် ပကနၢ်ဟူဘၣ်ကဒီး တၢ်သးဝံၣ်တယုၢ် လၢသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. တၢ်သးဝံၣ်တယုၢ်အံၤ ပှၤလၢအကွဲးထုးထီၣ်န့ၢ်ပှၤ မ့ၢ်ဝဲဒၣ်ပပုၢ်သရၣ်ယူဒံစ့န့ၣ်လီၤ. အဃိဒီးပစံးဘျုးဘၣ်အီၤဒိၣ်မး လၢအဝဲဒၣ်ကွဲးထုးထီၣ်န့ၢ်ပဝဲသူၣ်ဘီၣ်သးစၢ်သ့ၣ်တဖၣ် တၢ်သးဝံၣ် ဒ်သိးဒီးပကသးဝံၣ် စံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ် သူၣ်ဘီၣ်သးစၢ်သ့ၣ်တဖၣ် ကိးဒံနီၢ်ဂၤဒဲး လၢအဒ့သကိးတၢ်မ့ၢ်ဂ့ၤ, လၢအသးဝံၣ် စံးထီၣ်ပတြၢၤမၤလၤကပီၤကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤမ့ၢ်ဂ့ၤ, တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤဆိၣ်ဂ့ၤက့ၤ သူၣ်ဘီၣ်သးစၢ်ကိးဒံနီၢ်ဂၤဒဲး ထူထူတီၤတီၤန့ၣ်တက့ၢ်. ဒီးဆၢကတီၢ်ခဲအံၤန့ၣ် ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးပသရၣ်ဒိၣ်အနီၢ်ကစၢ်ဒၣ်ဝဲကဘါထုကဖၣ်, ဒီးပဝဲကိးဒံနီၢ်ဂၤဒဲးစ့ၢ်ကီးလၢသးတဖျၢၣ်ဃီ ပကဘါထုကဖၣ်သကိး. ဒီးတနံၤညါအံၤပသးခု, ဒီးစံးဘျုးကစၢ်ယွၤဒိၣ်မး လၢကစၢ်ဒုးချုးန့ၢ်ကဒီးပှၤမုၢ်နံၤအသီကဒီးတနံၤ, ဒီးတကးဒံးဘၣ် မုၢ်တနံၤအံၤ ပသ့ၣ်ညါဘၣ်စ့ၢ်ကီးလၢပှၤလၢအအိၣ်ဒီးအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်, ပှၤလၢအချုးန့ၢ်နံၤသးခုသ့ၣ်တဖၣ်, ပှၤလၢအချုးန့ၢ်နံၤတၢ်စံးဘျုးစံးဖှိၣ်သ့ၣ်တဖၣ် ကိးဒံနီၢ်ဂၤဒဲးအဂီၢ်န့ၣ်, ပဆၢဂ့ၤဆၢဝါဘၣ်လၢ မုၢ်နံၤသးခု, မုၢ်နံၤဃံလၤ ဒ်သိးအံၤန့ၣ် ကချုးန့ၢ်ဘၣ်ဒ်အဝီတဖၣ်အဝီ, မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ, ပသ့ၣ်နီၣ်ဘါထုကဖၣ်စ့ၢ်ကီး လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ် လၢဝ့ၢ်တကူၣ် လၢတၢ်ဆူးတၢ်ဆါ တၢ်ဒိးပၠးက့ၤအသးဒ် ရက်ချိန်းအိၣ်ဝဲဒၣ်အသိး, သ့ၣ်နီၣ်ဘါထုကဖၣ်လၢပညါ ဖီဘျုးသ့ၣ်မိၢ်အဂီၢ်မ့ၢ်ဂ့ၤ, ဒီးဒ်န့ၣ်အသိးလီၤ, ပသ့ၣ်ညါဘၣ်စ့ၢ်ကီးလၢပနီၢ် Lavender အဝဲဒၣ်ကွဲးကါဘၣ်အသး ဒီးတၢ်ခဲလၢာ်ခဲဆ့ဘၣ်လီၤဘၣ်စး ဝဲဂ့ၤဂ့ၤဘၣ်ဘၣ်, မ့ၢ်ကွၢ်လၢတၢ်ကွဲးတၢ်ကါအနၣ်ရံၣ်န့ၣ်ဒီး တံာ်တာ်တဘျုးနၣ်ရံၣ်ညါ, ဘၣ်ဆၣ်သနာ်က့ဒီး ကစၢ်ယွၤဆိၣ်ဂ့ၤ ဒီးတၢ်ကွဲးတၢ်ကါ တၢ်ခဲလၢာ်ခဲဆ့ဘၣ်လီၤဘၣ်စးအဃိဒီး ပသးခု, ဒီးပစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤလီၤ. ဒီးပအၣ်ထ့ၣ်အရီတီ အနီၢ်ကစၢ်ဒၣ်ဝဲစ့ၢ်ကီး အဝဲဒၣ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါတမံၤလၢအမ့ၢ်ဝဲဒၣ်အနှလုံးန့ၣ် သွံၣ်ကျိတဘိန့ၣ် ပ့းဃာ်အသးအဃိဒီး သ့ၣ်နီၣ်ဘါထုကဖၣ်စ့ၢ်ကီးလၢ ပအၣ်ထ့ၣ်ရီ လၢဘၣ်ကွၢ်ဆၢၣ်မဲာ်ဒီးနှလုံးသွေးကြောတဘိလၢအပ့းဃာ်အသးအဂီၢ် သ့ၣ်နီၣ်လၢတၢ်ထုကဖၣ် ဒီးလီၤဆီဒၣ်တၢ်ဒုးဖိဆံးသ့ၣ်တဖၣ်အဂီၢ်လီၤ. မၤတနံၤအနီၢ်တဂၤ အဝဲဒၣ်ဟဲက့ၤလၢပသံၣ် ဒီးသုကွၢ်ဝဲဒၣ်ယၤ တဲသရၣ်, လၢတီအူန့ၣ် ဖိသၣ်သ့ၣ်တဖၣ်ဆါဧါ. ယတဲအီၤဖိသၣ်သ့ၣ်တဖၣ်ဆါအါမးလီၤ. ဘၣ်ပာ်သူၣ်ပာ်သး ဒီးယသုကွၢ်လၢပသံၣ်တခီ, ပသံၣ်ဒုန့ၣ် အါဒိၣ်မးလီၤ. တဲသးလဲၤပျးသးဖိမုၣ်ဖိန့ၣ် သးန့ၢ်ဘၣ်တိၢ်က့ၣ် လၢနီၣ်ဂံၢ် 100 ဘျဲၣ်. ဖိသၣ်န့ၣ်ဒီး ဖိဆံးသ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါ ဖိဆံးသ့ၣ်တဖၣ်ကိးဂၤဒဲးအဂီၢ်, ဒီးမဟါတနံၤ ပထံၣ်ဝဲဒၣ်ပဝဲၢ်သရၣ်သးမုာ်အဖိမုၣ်ဖိ လၢဘၣ်ကွၢ်ဆၢၣ်မဲာ်ဒီးသွေးလွန်တုပ်ကွေး ထံၣ်အီၤလၢကျဲဒီးလဲၤပျးအဖိမုၣ်ဖိအဃိဒီး သ့ၣ်နီၣ်ဘၣ်ဖိဆံးသ့ၣ်တဖၣ် လၢတၢ်ထုကဖၣ်, ဒီးတနွံညါအံၤန့ၣ် ပအိၣ်ဒီးတၢ်ဘူၣ်တၢ်ဘါအဆၢကတီၢ်လၢ မုၢ်အိၣ်ဘှံးနံၤလၢခဲမုၢ်ဆ့ၣ်ကဒီးတနံၤညါ ဒီးပဒိးအးလီၤဆိလၢ ကစၢ်ယွၤအစုပူၤ လၢတၢ်ခဲလၢာ်ခဲဆ့ကမ့ၢ်တၢ်ဟဲခီဖျိအသးလၢကစၢ်, ဒီးပသရၣ်ဒိၣ်ဝဲဒၣ်ကဆှၢပှၤလၢတၢ်ထုကဖၣ် ဒီးလီၤဆီဒၣ်တၢ် သူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ် ပလိၣ်ဘၣ်တၢ်ထုကဖၣ်န့ၣ်လီၤ. မ်ပကရူၢ်သကိးပမီထိၣ်, ပဂီၤထၢၣ်သၢတၢ်ဘါ ပအိၣ်ဒီးမီထိၣ်စ့ၢ်ကီးန့ၣ်လီၤ. သူၣ်ဘီၣ်သးစၢ်သ့ၣ်တဖၣ် ပမ့ၢ်တသ့ၣ်ညါဒံးဘၣ်ဒီး ပကရူၢ်သကိး ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14 ပရူၢ်ဝဲဒၣ်ကိးဂီၤဒဲးလၢဂီၤထၢၣ်သၢတၢ်ဘူၣ်တၢ်ဘါအဆၢကတီၢ် မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢ ဝံၤဒီးပကဟ့ၣ်လီၤက့ၤတၢ်ဆၢကတီၢ်လၢသရၣ်ဒိၣ်အစုပူၤ လၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ဘၣ်ဖျါ ကယဲၢ်ယသးလီၤ. ဒ်သိးကပုၢ်တၢ်လ့ပစီ ယမုၢ်လၢ် ဆၢကတီၢ် ဘါထုကဖၣ်လၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစုထွဲ အၤဘၣ်ပၢ်ဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. တနံၤညါအံၤ ခီဖျိလၢကစၢ်ယွၤကလုၢ်ကထါ ကစၢ်သိၣ်လိပဝဲသ့ၣ်တဖၣ် လၢပကဘၣ်လဲၤတၢ်ဒီးကစၢ်ယွၤ လၢတၢ်သးတဖျၢၣ်ဃီ လၢတၢ်စီတၢ်ဆှံဒ်တၢ်ကပီၤဖိ လၢတၢ်အဲၣ်တၢ်ကွံအဒိၣ်ကတၢၢ်ဒ်ကစၢ်ဧၢ, တနံၤညါအံၤ ကစၢ်ယွၤတၢ်ကတိၤတၢ်ဒီးပဝဲသ့ၣ်တဖၣ်အံၤ မ်အသုတမ့ၢ်ဝဲဒၣ်တၢ်နၢ်ဟူဒီးဟါမၢ်တဂ့ၤ, ကမ့ၢ်ဝဲဒၣ်တၢ်နၢ်ဟူလၢအလီၤဘၣ်လၢဟီၣ်ခိၣ်ညၣ်ထံး, ဒီးမ့ၢ်တၢ်လၢအိၣ်ဒီးတၢ်ဘျုးတၢ်ဖှိၣ်လၢပလဲၤသကိးတၢ်ဆူညါ လၢကစၢ်တၢ်မၤလိာ်အံၤ, ဒီးတနံၤညါအံၤ ကစၢ်ဧၢ, ပစံးဘျုးနၤ လၢနဆှၢပှၤဒီတနၤညါအံၤဂ့ၤဂ့ၤဘၣ်ဘၣ်, ဒီးန့ၢ်ဒံးပှၤတၢ်အခွဲး လၢနကဒုးထံၣ်ပှၤမုၢ်နံၤဃံလၤအသီတနံၤလၢအိၣ်ပှဲၤဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ ဒီးအဒိၣ်ကတၢၢ် ကစၢ်ဧၢ, လၢမုၢ်ဂီၤဂီၤအံၤန့ၣ် န့ၢ်ပှၤအခွဲးလၢပကလုၢ်ထီၣ်ဘၣ် တၢ်လုၢ်နၢမူစီဆှံလီၤ. တနံၤညါအံၤ ကစၢ်ယွၤတနၢဝဲဒၣ်ပတၢ်မ့ၢ်တၢ်လၢဖျါလၢခိဘၣ်. တနံၤညါအံၤ သူၣ်လၢသး တၢ်ပာ်ဖှိၣ်သးလၢကစၢ်ယွၤအမဲာ်ညါအံၤ မ့ၢ်တၢ်နီၢ်နီၢ်လၢကစၢ်ယွၤအဂီၢ်န့ၣ်လီၤ. ဒီးနကလုၢ်ကထါစံးပှၤလီၤ, ထဲခံဂၤသၢဂၤ မ့ၢ်ပာ်ဖှိၣ်သးလၢယမံၤန့ၣ် ယကအိၣ်လၢအသိး, ကစၢ်ဧၢ, က့ၤပာ်ဖှိၣ်ထီၣ်ပသးလီၤ. ကအိၣ်ဝဲဒၣ် 200 300 လၢအဘျဲၣ်န့ၣ်လီၤ. ဘၣ်ဆၣ်ညါအံၤတၢ်လၢကစၢ်ယွၤဘၣ်ဝဲဒၣ်အသးန့ၣ် မ့ၢ်ဒၣ်တၢ်ဘူၣ်ထီၣ်ဘါထီၣ်ယွၤ လၢသူၣ်လၢသး ဒီးတၢ်မ့ၢ်တၢ်တီနီၢ်နီၢ်အဃိန့ၣ် တနံၤညါအံၤ တၢ်လၢအမၤတံာ်တာ်ကစၢ်ယွၤ လၢအမ့ၢ်ဝဲဒၣ်တၢ်သးဒ့ဒီလၢတၢ်တနာ်ဘၣ်ကစၢ်ယွၤအံၤ မ့ၢ်အိၣ်ဒီးယူထီထီၣ်ပတၢ်စူၢ်တၢ်နာ်လၢ ကမ့ၢ်ကစၢ်ယွၤမၤတၢ်ဒီးပှၤကသ့, ဒီးပမၤသကိးတၢ်လီၤလးဒီးကစၢ်ယွၤကသ့. ကစၢ်ယွၤမ့ၢ်ထံၣ်လၢတနံၤအံၤပပျၢ်ပှၤဂၤတၢ်ကမၣ်တန့ၢ်ဘၣ်ဒီးပဃ့ပျၢ်ပတၢ်ကမၣ်လၢကစၢ်ယွၤဒီး တနံၤအံၤဟ့ၣ်ပှၤသးလၢအဆီၣ်လီၤသး လၢပကမၤဘၣ်လိာ်ဘၣ်စးက့ၤ တနံၤညါအံၤ တၢ်ဘၣ်ထွဲဒုးရ့လိာ်သးသ့ၣ်တဖၣ်အံၤခဲလၢာ်န့ၣ်တက့ၢ်. ကစၢ်ဧၢ, ပမ့ၢ်ဒၣ်ပှၤတမှံၤသ့ၣ်တဖၣ် လၢကစၢ်ယွၤပာ်လီၤပှၤလၢအလၤကပီၤအဂီၢ်န့ၣ်လီၤ. ဘၣ်ဆၣ်အါတက့ၢ်ပဝဲသ့ၣ်တဖၣ် ပမူလၢပတၢ်ဘၣ်သးအဃိန့ၣ် ပတသးမံတၢ်ဂ့ၢ်တၢ်ကျိၤသ့ၣ်တဖၣ်အိၣ်, ပတသးမံလီၤပသးဒၣ်လဲာ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် မ့မ့ၢ်လၢတၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲတနံၤညါအံၤ လၢအတဘၣ်ကစၢ်ယွၤအသးသ့ၣ်တဖၣ်အံၤ ဟ့ၣ်ပှၤတၢ်သးဒူ ဒီးတၢ်ဆၢတဲာ် လၢပကအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢပာ်တ့ၢ်အီၤဒူ ပာ်တ့ၢ်အီၤဘူၣ် ပာ်တ့ၢ်အီၤကဲ, ဟ့ၣ်ပှၤတၢ်သူၣ်ဒူသးဒူ လၢပကဂဲၤဆၢထၢၣ်လၢကစၢ်ယွၤအဂီၢ်ကိးဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ, ဂီၤထၢၣ်သၢတၢ်ဘူၣ်တၢ်ဘါ, ပပာ်အီၤဒ်မ့ၢ်ဒၣ်တၢ်ထုကဖၣ်တၢ်ဘူၣ်တၢ်ဘါအဃိန့ၣ် ကစၢ်ဧၢ, တနံၤညါအံၤ ပျဲနသးစီဆှံကတိၤတၢ် လၢပဝဲသ့ၣ်တဖၣ်ပခၢၣ်စးန့ၣ်တက့ၢ်. မ့မ့ၢ်လၢပဝဲသ့ၣ်တဖၣ်ဒ်န့ၣ် ပတလၢတပှဲၤလၢတၢ်ဂ့ၢ်နီတမံၤနီတခါလၢပကဃ့က့ၤတၢ်ဘျုးတၢ်ဖှိၣ်လၢကစၢ်ယွၤအအိၣ်ဘၣ်န့ၣ်လီၤ. ဘၣ်ဆၣ်ခီဖျိယွၤအသးစီဆှံပၢပၢၢ်ပဝဲသ့ၣ်တဖၣ်အဃိဒီး တနံၤညါအံၤပတၢ်လုၢ်, တနံၤညါအံၤပတၢ်ဘူၣ်ထီၣ်ဘါဒီး တနံၤညါအံၤပတၢ်ဃ့သကွံာ်ကညး ကမ့ၢ်တၢ်ဘၣ်ကစၢ်သးနီၢ်နီၢ်အဂီၢ်န့ၣ် ပဟ့ၣ်လီၤအးလီၤတၢ်ခဲလၢာ်ဆူနၤ လၢကယၤပှဲၤပှဲၤ လၢတဂီၤညါအံၤတၢ်လုၢ်စံးဘျုး တၢ်လုၢ်အးလီၤ တၢ်ဃ့သကွံာ်ညါသ့ၣ်တဖၣ်အံၤ မ်ကနၢမူဘၣ်ကစၢ်ယွၤအသး, ဒီးတဂီၤညါအံၤ ပဝဲယွၤပှၤမုၣ်ကိးဂၤဒဲး လၢအိၣ်လၢကစၢ်မဲာ်ညါ လၢသရိာ်စိမိပူၤ ဒီပုၢ်ဝဲၢ်လၢတနံၤညါအံၤအိၣ်လၢ Zoom meeting, Facebook live stream, YouTube, ဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢတဟါညါအံၤ, လၢဘူၣ်ထီၣ်ဘါထီၣ်ကစၢ်လၢတၢ်လီၢ်ကိးတီၤဒဲးအံၤ, မ့ၢ်ဝဲဒၣ်တၢ်အခွဲးလၢပကတိၤဘၣ်တၢ်ဒီးဟီၣ်ခိၣ်ကစၢ်, မူခိၣ်ကစၢ် လၢအမ့ၢ်တၢ်သ့တၢ်လၢာ်အယွၤအဃိန့ၣ်, ဒုးတလံာ်ပသးလၢပတၢ်ကွၢ်ထီၣ်တၢ်ဆူကစၢ်တဂ့ၤ. တဘျီဘျီပဘါထုကဖၣ်ဒီးဒ်ပမ့ၢ်ပှၤဂံၢ်စၢ်ဘါစၢ်အသိး, ပဘါထုကဖၣ်ဒီးပတနၢ်ဟူထွဲအမ့ၢ်အိၣ်ဝဲဒၣ်လီၤ. တဘျီဘျီပဘါထုကဖၣ်ဒီးပတၢ်ကိၢ်တၢ်ဂီၤသ့ၣ်တဖၣ်ဒိၣ်ဘၢပှၤဒီး ပသးတစၢၢ်ဆၢဘၣ်အိၣ်ဝဲဒၣ်န့ၣ်လီၤ. ဘၣ်သ့ၣ်သ့ၣ် ပဒီပုၢ်ဝဲၢ်သ့ၣ်တဖၣ်လၢ line connection သ့ၣ်တဖၣ်, line အဃိဒီးအသးကဘၣ်တံာ်တာ်ကွံာ်ဝဲဒၣ်စ့ၢ်ကီးလီၤ. ဘၣ်ဆၣ်တနံၤညါအံၤ တၢ်မၤတံာ်တာ်ပှၤလၢကျဲအါမံၤလီၤ. ကစၢ်ကလုၢ်ကထါစံးပှၤလီၤ. ဘၣ်ဆၣ်ပတၢ်ရ့လိာ်မုာ်လိာ်သးလၢအသီၣ်ထီၣ်အံၤဒီး မတၤမးမၤတံာ်တာ်တသ့ဘၣ်, connection ထီၣ်တဲာ်တသ့ဘၣ်န့ၣ်လီၤ. အဂ့ၢ်ဒ်လဲၣ်, မ့ၢ်ကစၢ်ယွၤလၢအဃ့ဝဲဒၣ် ပဝဲသ့ၣ်တဖၣ်လၢပကဃ့တၢ်လၢအီၤ, အဝဲဒၣ်မ့ၢ်ကစၢ်လၢအၢၣ်လီၤတၢ်ဒီးပှၤလၢအဒိကနၣ်ပတၢ်ဃ့သကွံၢ်ညါအဃိန့ၣ်, ကစၢ်ဧၢ, တနံၤညါအံၤ ပအိၣ်လၢကစၢ်ယွၤအမဲာ်ညါဒ်နမဲာ်ပှၤဖိ တူၢ်လိာ်ပဝဲသ့ၣ်တဖၣ်ပတၢ်စံးဘျုး, တူၢ်လိာ်ပဝဲသ့ၣ်တဖၣ် ပတၢ်ထိၣ်ကစှၤအးလီၤပသးလၢကစၢ်ယွၤအမဲာ်ညါ, ဒီးတူၢ်လိာ်ပတၢ်ကိးထီၣ်နၤန့ၣ်တက့ၢ်. ကစၢ်သးဘိယွၤဧၢ, အဆိကတၢၢ်ဒုး ပစံးဘျုးက့ၤနၤလၢနဆှၢပှၤ, ဒီးနဟ့ၣ်ပှၤတၢ်အခွဲးလီၤဆီဒၣ်တၢ် တနံၤအံၤ သူၣ်စၢ်သးဘီၣ်သ့ၣ်တဖၣ်လၢ ကတီၢ်နံၤအဝဲသ့ၣ်အိၣ်ဒီးတၢ်အခွဲးလၢလၢပှဲၤပှဲၤလၢကမၤလၤကပီၤဘၣ်ကစၢ်ယွၤန့ၣ်လီၤ. ကစၢ်သးဘိယွၤဧၢ, အါတက့ၢ်မ့ၢ်အခ့အခါ ပသူၣ်စၢ်သးဘီၣ်သ့ၣ်တဖၣ်အဃိန့ၣ်, တဘျီဘျီလၢကဘၣ်ပာ်တ့ၢ်ဝဲဒၣ်အလီၢ်မံ, မ့ၢ်တၢ်လၢအဃၢဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်တနံၤညါအံၤ ပကစၢ်ယွၤအဲၣ်ပှၤအံၤ ပကအဲၣ်အီၤအါန့ၢ်တနံၤညါအံၤ ပတၢ်မံတၢ်ဂဲၤ, ပကအဲၣ်အီၤအါန့ၢ်ဒံးတၢ်လၢပသးတၢ်လိၣ်ဘၣ်သ့ၣ်တဖၣ်ခဲလၢာ်အဂီၢ် ကစၢ်ဧၢ, ဆိၣ်ဂ့ၤယွၤအပှၤမုၣ်သ့ၣ်တဖၣ်အံၤ လၢအိၣ်လၢကစၢ်အမဲာ်ညါန့ၣ်တက့ၢ်. ဆိၣ်ဂ့ၤဘၣ်ကစၢ်ဖိခွါလၢတနံၤညါအံၤ, ဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ နကတိၤတၢ်ဒီးအီၤ, ဒီးကမ့ၢ်တၢ်ဒိးသူသပၢၤလၢမၤပှဲၤအသးလၢနသးစီဆှံထီဘိ, ဒီးတၢ်စံးကတိၤလၢကတိၤဝဲတထံၣ်လၢ်လၢ်, ကမ့ၢ်တၢ်ဟဲခီဖျိသးလၢကစၢ်ယွၤ, ဒီးတၢ်မူထီၣ်ဂဲၤဒီးကမၤအသးတကးဒံးဘၣ် ဆိၣ်ဂ့ၤဘၣ်ဟံၣ်ဖိဃီဖိလၢဘၣ်ထွဲဒီးအီၤ, ဃုာ်ဒီးမၤသးဘိ, ဃုာ်ဒီးဖိမုၣ်ဖိတကးဒံးဘၣ် ခဲအံၤအမါလၢအဟုးအသးစ့ၢ်ကီး နကဆိၣ်ဂ့ၤအီၤ, ဒီးအံးထွဲကွၢ်ထွဲပၢဆှၢဘၣ်စ့ၢ်ကီးဒ်အံၤ, ဒ်အဘၣ်မူဘၣ်ဒါလၢသးစၢ်တၢ်အိၣ်ဖှိၣ်သရၣ်အသိးန့ၣ်, တၢ်လၢဘၣ်ဖံးမၤဝဲခဲလၢာ်ခဲဆ့, ကစၢ်ယွၤကဟ့ၣ်အီၤတၢ်ထံၣ်, ကစၢ်ယွၤကဟ့ၣ်အီၤတၢ်သ့ၣ်ညါဟဲခီဖျိလၢကစၢ်သးဘိအအိၣ်, ဒီးယွၤအတၢ်မၤသကိးတၢ်ဒီးအီၤအံၤ, ကမ့ၢ်တၢ်လၢပဝဲကိးဂၤဒဲးပထံၣ်ဘၣ်ဒီးမၤလၤကပီၤစံးဘျုးက့ၤကစၢ်ယွၤအါထီၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်အံၤ, တနံၤညါအံၤ ပအဲၣ်ဒိးစံးဘျုးက့ၤနၤလီၤလီၤဆီဆီ လၢပအိၣ်ကတဲာ်ကတီၤဘၣ်ပသးလၢမုၢ်တနံၤအသိးန့ၣ်, လၢသူၣ်လၢသး ကစၢ်သးဘိယွၤ ပကအိၣ်ကတဲာ်ကတီၤသးကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ပစံးဘျုးကစၢ်ယွၤဒိၣ်မးလၢပဒီပုၢ်ဝဲၢ်မုၣ်နီၢ်အဲၣ်, အဝဲဒၣ်ကွဲးဝဲဒၣ်အသးဝံၣ်ဒၣ်ဂ့ၤဂ့ၤဘၣ်ဘၣ်တကးဒံးဘၣ်, အဝဲစံးဘျုးက့ၤကစၢ်ယွၤ လၢမ့ၢ်သ့ဘၣ်ကလံၤဘၣ်ဆၣ်ကစၢ်ယွၤ တလဲၤသဒၣ်အီၤဘၣ်လၢကစၢ်ယွၤဆိၣ်ဂ့ၤအီၤအဃိန့ၣ်လီၤ. ဒ်န့ၣ်အသိး ပစံးဘျုးက့ၤကစၢ်ယွၤလၢပမၤ Lavender အဝဲဒၣ်ကွဲးဘၣ်ကါဘၣ်အသး နုာ်လီၤဘၣ်တၢ်ထုကဖၣ်ဒီးဖးယံာ်လီၤ. ဘၣ်ဆၣ်ကစၢ်အဘျုးအဖှိၣ်အဃိန့ၣ် တြီဘၣ်ဝဲဒၣ်အခီၣ်စတံဂ့ၤဂ့ၤဘၣ်ဘၣ်လီၤ. ဘၣ်ဆၣ်ပူၤလီၢ်ပူၤကျဲကဘျါက့ၤအဂီၢ်ကစၢ်ဧၢ, လိၣ်နတၢ်စိတၢ်ကမီၤလီၤ. စံးဘျုးနၤဒိၣ်မးန့ၣ်လီၤ. ကစၢ်ဧၢ, တနံၤညါအံၤ ပစံးဘျုးကစၢ်ယွၤဒိၣ်မး လၢပအိၣ်စ့ၢ်ကီးဒီး ပဒီပုၢ်ဝဲၢ်မုၣ်လၢမ့ၢ်မၤအဲၣ်စ့ အဝဲစ့ၢ်ကီး biopsy အတၢ်စံးဆၢကဒိးန့ၢ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးကစၢ်သးဘိယွၤဧၢ, ကမ့ၢ်ပှၤတဂၤလၢသးခုဘၣ်ခီဖျိကစၢ်ယွၤအတၢ်အံးထွဲကွၢ်ထွဲမၤစၢၤအီၤန့ၣ်တက့ၢ်. ဒ်န့ၣ်အသိး တနံၤညါအံၤ ပအိၣ်စ့ၢ်ကီးဒီးပမၤသရၣ်မုၣ်ကဟၣ်ဖီအဖိမုၣ်ဖိ လၢအချုးန့ၢ်ဒၣ် neoplasm ဆၢက့ၤ, တနံၤညါအံၤ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, ဒီးဖိသၣ်တဂၤအံၤအတၢ်ဒိၣ်ထီၣ်ကမ့ၢ်ပှၤလၢဒိၣ်ထီၣ်လၢတၢ်ဘၣ်ယွၤဒီးပှၤကညီအသး, စူၢ်ဘၣ်မိၢ်ပၢ်လၢတၢ်ဖံးတၢ်မၤတကးဒံးဘၣ် ယွၤပကစၢ်သးဘိ ဒီပုၢ်ဝဲၢ်လၢချုးန့ၢ် neoplasm ဆၢက့ၤသ့ၣ်တဖၣ် နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ, ပအိၣ်စ့ၢ်ကီးဒီးဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်, ကစၢ်သးဘိယွၤ နကဆိၣ်ဂ့ၤအဝဲသ့ၣ်တဖၣ် လၢကစၢ်ယွၤဒုးချုးန့ၢ်အီၤနံၣ်သ့ၣ်တဖၣ်လၢအိၣ်ဒီး ကစၢ်ယွၤကတဲာ်ကတီၤန့ၢ်အဝဲသ့ၣ်လၢသးပ့ၤနီၣ်ဝဲဒၣ်တသ့မ့ၢ်ဂ့ၤ, အိၣ်ဒီးနံၤသးခုလၢကစၢ်ယွၤပာ်ဖှိၣ်ဝဲသ့ၣ်တဖၣ်မ့ၢ်ဂ့ၤ, တနီၤနီၤစံးဘျုးက့ၤယွၤလၢကစၢ်ယွၤဟ့ၣ်အီၤတၢ်အခွဲးအသီတဘျီ လၢကမၤလၤကပီၤကစၢ်ယွၤ ကိးအကလုာ်ကလုာ်လၢပအိၣ်လၢကစၢ်ယွၤအမဲာ်ညါန့ၣ်လီၤ. ဒ်လဲၣ်ဂ့ၤကစၢ်ဧၢ, ပသးခု လၢပစံးဘျုးဘၣ်ကစၢ်ယွၤလၢအမ့ၢ်တၢ်စံးဘျုးကစၢ်အဃိန့ၣ်လီၤ. ကစၢ်သးဘိယွၤဧၢ, အဒိၣ်ကတၢၢ်ဒ်ပစံးဘျုးကစၢ်ယွၤလၢဟ့ၣ်ပှၤခိၣ်နၢ်လုၢ်ပှဲၤဒိၣ်သ့ၣ်တဖၣ် လၢကဲထီၣ်ဒိၣ်ထီၣ်ထီလီၤ. ပဝဲလၢသးစၢ်သ့ၣ်တဖၣ်ဒၣ်လဲာ် တဘျီဘျီ တၢ်ကၢၣ်တၢ်ကျူအိၣ်ဝဲ ပကဖုးသ့နီၣ်ထီၣ်အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်ဖဲပထံၣ်ဘၣ်ဒၣ်ပခိၣ်နၢ်လုၢ်ဒိၣ်ပှ့ၤဒိၣ်သူၣ်က့သးပှၢ် 90 ဘျဲၣ် ဒီးပသးခုလၢပအိၣ်ဒီးတၢ်အခွဲးလၢလၢပှဲၤပှဲၤအဃိန့ၣ်လီၤ. ယွၤပကစၢ်ဧၢ, ပထံၣ်ဘၣ်ဖံဒီကၠံ, နကဟ့ၣ်အီၤတၢ်ဂံၢ်တၢ်ဘါ 90 ဘျဲၣ်လံကစၢ်ဧၢ, လၢနဘျုးနဖှိၣ်အဃိ အဝဲဒၣ်အိၣ်ဆူၣ်အိၣ်ချ့, ဘူၣ်သကိးဘါသကိးတၢ်ဒီးပှၤပှဲၤဒီးတၢ်ဂံၢ်တၢ်ဘါ, စၢၤဘၣ်ဖိမုၣ်လၢအံးထွဲကွၢ်ထွဲအီၤ, ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးတံထီဒီးဒူၣ်ဖိထၢဖိ ဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးအမံၤပှၢ်ပိာ်မုၣ်လၢသးပှၢ်အဆၢကတီၢ်န့ၣ်တက့ၢ်. ယွၤပကစၢ်သးဘိ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပထံၣ်ဘၣ်စ့ၢ်ကီးဝဲဒၣ် ပဖံဖံလီၤအဲၣ်ထူဒီးဒူၣ်ဖိထၢဖိလီၤ. အဖံဒီးအဖုခံဂၤလၢာ် ကစၢ်ယွၤဧၢ နဆိၣ်ဂ့ၤအီၤ, အဝဲသ့ၣ်မၤဆိၣ်ဂ့ၤ အိၣ်ဆူၣ်အိၣ်ချ့လၢသးပှၢ်ဆၢကတီၢ် ဒီးပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤဒဲး, နကဆိၣ်ဂ့ၤအီၤ ဒီးကဘၣ်ဘျုးဘၣ်ဆိၣ်နၤဃုာ်ဒီးဖိခွါသဒါလၢအိၣ်ဒီးတၢ်ဂံၢ်စၢ်ဘါစၢ်န့ၣ်တက့ၢ်. ပထံၣ်ဘၣ်စ့ၢ်ကီးဒ် ပညါမူလၢၢ်ထူမိၢ်ဒီးဟံၣ်ဖိဃီဖိ, ကစၢ်သးဘိယွၤဧၢ ဆိၣ်ဂ့ၤအဝဲသ့ၣ်, ဒူၣ်ဖိထၢဖိလၢအိၣ်လၢကစၢ်ယွၤအမဲာ်ညါအသိး, ကမ့ၢ်ပှၤလၢမၤန့ၢ်ကစၢ်ယွၤအတၢ်အၢၣ်လီၤလၢလၢပှဲၤပှဲၤအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢဖံဟ့ၣ်စံဒီးဖုပီဂီၤန့ၣ်လီၤ. မ့ၢ်ဝဲဒၣ် မိၢ်ပၢ်သ့ၣ်တဖၣ်လၢအိၣ်ဒီးတၢ်အဲၣ်ယွၤဘျံးယွၤ, ထီဘိပထံၣ်ဘၣ်အီၤလၢတၢ်ရ့ဒီးကစၢ်ယွၤ, ဒီးအဝဲသ့ၣ်တဖၣ်သးခုလၢအိၣ်ဘၣ်လၢကစၢ်ယွၤအမဲာ်ညါထီဘိန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ် ညါလၢာ်သီဘါထုကဖၣ်လၢအဂီၢ်လီၤ. ကိးမုၢ်ဂီၤဒဲးပထံၣ်ဘၣ်အီၤလီၤ. အိၣ်ဒီးပျိာ်ဆါတၢ်ဆူးတၢ်ဆါလၢမၤတံာ်တာ်အီၤဒၣ်ကယၢၢ်, နဆိၣ်ဂ့ၤအီၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး, ပထံၣ်ဘၣ် ဒူၣ်ဖိထၢဖိလၢအိၣ်လၢကစၢ်အမဲာ်ညါသ့ၣ်တဖၣ် ဘါထုကဖၣ်ဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်လီၤ. မ့ၢ်ဒူၣ်ဖိထၢဖိလၢအိၣ်လၢကစၢ်အမဲာ်ညါတထံၣ်ဃီလီၤ. ကစၢ်သးဘိဆိၣ်ဂ့ၤဘၣ်တလါညါအဝဲသ့ၣ်ဒူၣ်ဖိထၢဖိတၢ်ထံၣ်လိာ်ရ့လိာ်သးစ့ၢ်ကီး, ခဲဆိၣ်ဒီးတၢ်ဃူတၢ်ဖိးလၢပဂီၢ်မၤစၢၤဘၣ်န့ၣ်တက့ၢ်. အိၣ်ဒီးမၤဆၣ်တဖီအမိၢ်လၢသးပှၢ်ဆၢကတီၢ်လၢတၢ်သးအံၤမၤတံာ်တာ်ဒၣ်လဲာ် ပထံၣ်ဘၣ်ရ့ဒီးကစၢ်ယွၤ, ပထံၣ်ဘၣ်အီၤလၢတၢ်ဘူၣ်တၢ်ဘါလီၤထီဘိစ့ၢ်ကီးန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပထံၣ်ဘၣ်စ့ၢ်ကီးဒၣ် ပဖံဖံဖှံလီၤ. နကဆိၣ်ဂ့ၤဘၣ်ဖံ, ဒ်မ့ၢ်ကစၢ်ဖိမုၣ်လၢဆီလီၤတ့ၢ်သးလၢကစၢ်ယွၤအပူၤ နကဆိၣ်ဂ့ၤအီၤ, ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖံဖံဖု Reverend စီၤဘီ ပထံၣ်ဘၣ်ကိးမုၢ်ဂီၤလၢတၢ်ဘူၣ်တၢ်ဘါလီၤလီၤ. တမ့ၢ်ပှၤလၢအိၣ်ဆူၣ်အိၣ်ချ့ပသ့ၣ်ဘၣ်, ခီဖျိလၢကလံၣ်တၢ်မၤတံာ်တာ်အဃိဝဲဒၣ် စံၣ်လီၤတၢ်ဆါအံၤတယံာ်ဒံးဘၣ်, ဘၣ်အူကသံၣ်ဆဲးကသံၣ်လီၤ. ဘၣ်ဆၣ်အိၣ်လၢကစၢ်မဲာ်ညါတလီၤတူာ်နီတဘျီဘၣ်. ဖံထူဂ့ၤ, 86 နံၣ်လံ, ကစၢ်လၢကစၢ်မဲာ်ညါပထံၣ်ဘၣ်ကိးမုၢ်နံၤလီၤ. နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဖိဒိၣ်ခွါသရၣ်စၢမံၤလၢထီၣ်တၢ်ဆါဟံၣ်ကစံၣ်လီၤဘၣ်က့ၤဂ့ၤဘၣ်အီၤမၤစၢၤဘၣ်န့ၣ်တက့ၢ်. ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢကစၢ်ခီၣ်ထံးမဲာ်ညါလၢတၢ်ဘူၣ်တၢ်ဘါလီၤထီဘိ အညါနီၢ်လူ ဘါသကိးတၢ်ဒီးပှၤ နကဆိၣ်ဂ့ၤဘၣ်မိၢ်သးပှၢ်လၢအမ့ၢ်ဖံဒူ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီး ပညါတစဲးထူမိၢ်ကိးမုၢ်ဂီၤဒဲးအိၣ်လၢကစၢ်ယွၤအမဲာ်ညါ ကလံၤမၤတံာ်တာ်အီၤ 80 ဘျဲၣ်လံ ဘၣ်ဆၣ် အတၢ်ရ့ဒီးကစၢ်ယွၤတၢ်မနုၤအကလံၤမးမၤတံာ်တာ်အီၤတသ့ဘၣ်အဃိ ပထံၣ်ဘၣ် လၢအဝဲသ့ၣ်တဖၣ်တၢ်ရ့ဒီးကစၢ်တကးဒံးဘၣ် ပထံၣ်ဘၣ်အမိၢ်လၢဒ့န့ၢ်ပှၤတၢ် ကစၢ်သးဘိယွၤ ပထံၣ်ဘၣ်အါနံၣ်တဘိလၢကစၢ်သးအိၣ်လၢကစၢ်အမဲာ်ညါ ဒီးတကးဒံးဘၣ် ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဖုသရၣ်ဒိၣ်စိ နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပတလါညါအံၤစ့ၢ်ကီးဝဲဒၣ် မ့ၢ်လါတလါလၢဝဲဒၣ်ချုးန့ၢ်စ့ၢ်ကီး နံၣ်အိၣ်ဖျဲၣ်ဆၢက့ၤ နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးအဖံခရံာ်မ့ၢ်အဖံရံခၢၣ်သ့ၣ်တဖၣ် နကဆိၣ်ဂ့ၤအီၤ, ဖုမၤမၤဖုအံၣ်စဲးသ့ၣ်တဖၣ်ဆိၣ်ဂ့ၤအီၤ, တကးဒံးဘၣ်ကစၢ်ဧၢ, ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢပထံၣ်ဘၣ်လၢတၢ်ဘူၣ်တၢ်ဘါလီၤကိးဒ်နီၢ်ဂၤဒဲး နကဆိၣ်ဂ့ၤအီၤတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးဖုဖိကစၢၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ စံးကဲအံၤတၢ်ဆူးတၢ်ဆါ ကစၢ်ကမၤဘျါက့ၤခဲလၢာ်ခဲဆ့, ဘါထုကဖၣ်စ့ၢ်ကီးလၢပအိၣ်ဒီးဖံဆါလီၤ 90 ဘျဲၣ်လံကစၢ်ဧၢ, သးဖှံ, ပဝဲဒၣ်မးပတသးဖှံထဲသိးအဘူၣ်, ကစၢ်သးအိၣ်နကဆိၣ်ဂ့ၤအီၤ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့ခီဖျိသးလၢနၤ, ဒ်န့ၣ်အသိး ကစၢ်သးဘိယွၤဧၢ, နကလဲၤတၢ်ဒီးအီၤဆိဒီပုၢ်ဝဲၢ်သ့ၣ်တဖၣ်လၢဘၣ်ထွဲဒီးပုၢ်လၢမဲာ်ချံတထံၣ်တၢ် နကဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီးဖံမ့ၢ်ရံၤလၢမ့ၢ်ပတံၤသရၣ်စီၤဝါအမါ, နကဆိၣ်ဂ့ၤအီၤဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤ, ဆိၣ်ဂ့ၤဘၣ်စ့ၢ်ကီးဒ် ကွၢ်ဒီးတၢ်သးကညီၤဆူနၤ, ဘါထုကဖၣ်စ့ၢ်ကီးလၢတီကလုၢ်ထူဖံလၢစုခုၣ်ခီၣ်ခုၣ် ကစၢ်ကမၤဘျါက့ၤ ဟ့ၣ်ဖံတၢ်ဂံၢ်တၢ်ဘါ, ဆိၣ်ဘၣ်အၣ်တ့ၣ်မုၢ်မုၢ် အၣ်တ့ၣ်မ့ၢ်ရံၤ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်, ပအိၣ်စ့ၢ်ကီးဒီးအညါသရၣ်မုၣ်အ့ဆိ ပထံၣ်ဘၣ်ကိးမုၢ်ဂီၤဒဲး ဘူၣ်သကိးဘါသကိးတၢ်ဒီးပှၤလီၤ. ဖံ ဃုမုၢ်မိၢ်စ့ၢ်ကီး ပထံၣ်ဘၣ်ကိးမုၢ်ဂီၤလၢဘူၣ်သကိးဘါသကိးတၢ်ဒီးပှၤ, နကဟ့ၣ်အီၤတၢ်ဂံၢ်တၢ်ဘါ, အညါအဲၣ်ထံကီၢ်မိၢ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလီၤ. နကဟ့ၣ်အီၤတၢ်ဂံၢ်တၢ်ဘါ, တဘျီဘျီလၢတၢ်ဆါအဃိဒီးအသးကအ့န့ကအိၣ်လီၤ. ဘၣ်ဆၣ်ကစၢ်ကဟ့ၣ်အီၤတၢ်စိကမီၤခီဖျိသးလၢနၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်, ပအိၣ်စ့ၢ်ကီးဒီး ပဖုတယီဘီ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိအိၣ်န့ၣ်တက့ၢ်. ကလံၤတၢ်မၤတံာ်တာ်လၢမၤတံာ်တာ်လၢခရံာ်အမံၤ ကစၢ်ကဆိၣ်ကွံာ်ဒီးမၤဘျါက့ၤအီၤ, ဆိၣ်ဂ့ၤဘၣ်စ့ၢ်ကီးပတံၤသရၣ်ဒိၣ်ဆၣ်မူလၢအိၣ်ဒီးသူၣ်လၢကစၢ်သးဘိယွၤဧၢ, ဘၣ်ဆူးဘၣ်ဆါအံၤ ကစၢ်အဝဲနာ်ဝဲဒၣ်လီၤ. ကစၢ်ယွၤကမၤသီထီၣ်က့ၤဒီးဟ့ၣ်ဂံၢ်ထီၣ်က့ၤ အဝဲဒၣ်အသူၣ်အံၤဒီးသုတလဲဘၣ်ဝဲတဂ့ၤ, ဒီးကစၢ်ကဆိၣ်ဂ့ၤဝဲဒၣ်လၢနတၢ်အဃုစီတၢ်ဖံးတၢ်မၤအါထီၣ် အါထီၣ်န့ၢ်ဒံးအလီၢ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် potato ဖုဖံသ့ၣ်တဖၣ်လၢသးပှၢ်ဆၢကတီၢ်နၤတနၢ်ဟူတၢ်ဘၣ်, နဘၣ်ကိးဖးဒိၣ်ဖးဒိၣ်လၢနကတိၤတၢ်ဒီး ဘၣ်ဆၣ်မ့ၢ်ပှၤသ့ၣ်တဖၣ်အဲၣ်ဘူၣ်ထုဘါယွၤ, ဆိၣ်ဂ့ၤဘၣ်မၤပိလ့အပၢ်လၢအနာ်ကလံၤထီၣ် နကဆိၣ်ဂ့ၤအီၤဃုာ်ဒီးမၤထုးဖီဒိၣ်အပၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤသးပှၢ်သ့ၣ်တဖၣ်အဃိ တၢ်ကီလၢတနၢ်ဟူတၢ်ဂ့ၤဘၣ်လီၤ. ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢသူၣ်ဂ့ၤသးဝါ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် တံၤလုၢ်မီၢ်လၢအိၣ်ဒီးခီၣ်လ့ၢ်ခိၣ်ဆါ ကစၢ်ကမၤဘျါက့ၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ, တံၤဖိကူလၢသးပှၢ်ဆၢကတီၢ်ဒီးအခီၣ်လ့ၢ်ခိၣ်တၢ်ဆူးတၢ်ဆါခဲအံၤ ကစၢ်ကမၤဘျါက့ၤ ဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့, ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်, ပအိၣ်စ့ၢ်ကီးဒီးညါဆၢအိၣ်ဖီမုၢ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ်န့ၣ်တက့ၢ်. နကဟ့ၣ်တၢ်ဂံၢ်တၢ်ဘါလၢလီၤဆီဒၣ်တၢ် ကၢကၠံမိၢ်ပၢ်လၢသးပှၢ်ဆၢကတီၢ်, လၢကစၢ်သးဘိယွၤ နကဟ့ၣ်အီၤတၢ်ဂံၢ်တၢ်ဘါဒီးကထံၣ်ဘၣ်အဖိသ့ၣ်တဖၣ် အဖိလဲၤတၢ်လၢတၢ်မ့ၢ်တၢ်တီ ဆိၣ်ဂ့ၤဘၣ်ပတံၤခ့ၣ်ကၠံပၢ် ဘါထုကဖၣ်လၢအဂီၢ်လီၤ. အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီးတၢ်ကီလၢအနာ်ကလံၤထီၣ် ဒီးအိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်စီၤအဲၣ်ခုၣ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဆိၣ်ဂ့ၤဆိၣ်ဝါဘၣ်စ့ၢ်ကီး သုးက့သးပှၢ်သ့ၣ်တဖၣ်လၢ မ့ၢ်သရၣ်မုၣ်ထံမူအမိၢ်သးပှၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖံပလဲစ့မုၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤဃုာ်ဒီးဖံဖဲထူ ဘါထုကဖၣ်လၢအဂီၢ် ဖုစီၤရ့ၣ် ဘါထုကဖၣ်လၢအဂီၢ် ဒီးအဝဲဒၣ်အပသိၣ်ပူၤထံအိၣ်အံၤ ကစၢ်ဧၢ, မ့တမ့ၢ်လၢကစၢ်မၤဘျါက့ၤဒုး ကစၢ်ဧၢ, အဝဲဒၣ်သးပှၢ်လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤဃုာ်ဒီးပဖုစီၤရ့ၣ်လၢအိၣ်လၢကၠိကရၢၢ်လီၤ. အဖုအိၣ် 90 ဘျဲၣ်လံအဃိ အခီၣ်ကၢ်တခါအံၤ ကစၢ်ကဘျါက့ၤဒုးမ့ၢ်တၢ်လၢအကီလီၤ. ဘၣ်ဆၣ်တနံၤအံၤတၢ်ကီတအိၣ်ဒီးကစၢ်ယွၤဘၣ်, တၢ်တသ့တအိၣ်ဘၣ်ဒီးတၢ်နာ်အဃိဘၣ်, ပအးလီၤဖုတၢ်ဂံၢ်တၢ်ဘါလိၣ်ဒီးကစၢ်ကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်ဒီးဖံအ့ဖြ့ၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ပထံၣ်ဘၣ်လၢတၢ်ဘူၣ်တၢ်ဘါလီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် အဖုသးရ့ဘီပၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢကစၢ်, ဒီးတကးဒံးဘၣ်တၢ်ဘှံးသးလၢသးပှၢ်လံလီၤ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢတံၤစၣ်တံၤ လၢကလံၤမၤတံာ်တာ်အီၤယံာ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဖိခွါသ့ၣ်တဖၣ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်အၣ်ဒံးအါၡါ အိၣ်လၢလီၢ်မံခိၣ်ဘၣ်အိၣ်ဒၣ်အီၣ်တၢ်ဒီးပာ်လီၤ နကဆိၣ်ဂ့ၤအီၤ အညါထံဖီ ဘါထုကဖၣ်လၢအဂီၢ်ဘၣ်ထီဃာ်အသးလၢစဲးလီၤ. ဆိၣ်ဂ့ၤအီၤ ဆိၣ်ဂ့ၤဘၣ်ပူၤပိာ်မုၣ်လၢကလံၤမၤတံာ်တာ်အီၤ တကးဒံးဘၣ်ပအိၣ်ဒီးဖံအဲမလံၤဖံ နကဆိၣ်ဂ့ၤဖံ လၢသးပှၢ်ဆၢကတီၢ် ကစၢ်ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးတံၤလုၢ်ပှ့ၤဒိၣ်အမိၢ်သးပှၢ် နကဆိၣ်ဂ့ၤအီၤ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးပတံၤသ့ၣ်ကိးဖါလ့မံၤပှၢ်ပိာ်မုၣ်လီၤ ဖံ 90 ဘျဲၣ်လံ တၢ်ဂ့ၤတခါလၢမ့ၢ်တၢ်အဲၣ်ယွၤပျံၤယွၤအံၤ ကလီၤဘၣ်ဝဲဒၣ်လၢဒူၣ်ဖိထၢဖိဖိလံၤပဝဲသ့ၣ်တဖၣ်အလိၤ, ဃုာ်ဒီးဖုကျိၣ်တစ့ပာ်လီၤ ဟးတသ့ယံာ်လံ နကဆိၣ်ဂ့ၤဘၣ်မဲာ်ချံတထံၣ်တၢ်ဘၣ်, ဘၣ်သးဒီး oxygen တဘျီဘျီဒၣ်လဲာ်လီၤ. ဆိၣ်ဂ့ၤဘၣ်ဖိမုၣ်လၢအံးထွဲကွၢ်ထွဲစ့ၢ်ကီးန့ၣ်တက့ၢ်. ဘါထုကဖၣ်စ့ၢ်ကီးလၢဖံဖီဂ့ၤအဂီၢ်လီၤ. ကစၢ်လၢ 80 ဘျဲၣ်မး ကလံၤမၤတံာ်တာ်အဃိ နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်လၢခရံာ်မံၤပတံၤ LY နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢသုးက့သးပှၢ်သ့ၣ်တဖၣ် ညါဖီဘျုးသ့ၣ်မိၢ်အမိၢ် 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ, တၢ်ဝါအဖုဖံသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ် 95, 94 နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်န့ၣ်အသိးယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢပတဟ့ၣ်ထီၣ်မံၤသ့ၣ်တဖၣ်အဃိ ဒ်အါမးလီၤ. နကဟ့ၣ်အီၤတၢ်ဂံၢ်တၢ်ဘါ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ခီဖျိသးလၢနၤလၢသးပှၢ်ဆၢကတီၢ်ကထံၣ်ဘၣ်အဖိသ့ၣ်တဖၣ် အဖိလဲၤတၢ်လၢတၢ်မ့ၢ်တၢ်တီ ဘၣ်ဘျုးဘၣ်ဆိၣ်လၢနၤ စူၢ်ဘၣ်ပညါမုၢ်ဃါမုၢ်ညါ သရၣ်မုၣ်ခ့ခ့မၠးသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢတၢ်ဘူၣ်တၢ်ဘါလီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖံဘဲ ပဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဧၢ, အဝဲအိၣ်လၢလီၢ်မံခိၣ်လီၤ. ဟးတသ့ဘၣ်, မဲာ်ချံတထံၣ်တၢ်ဘၣ်, နကဆိၣ်ဂ့ၤဖိသ့ၣ်တဖၣ်လၢအံးထွဲကွၢ်ထွဲအီၤ ဆိၣ်ဂ့ၤဘၣ်စ့ၢ်ကီး ဖံ Faith ဘါထုကဖၣ်လၢအဂီၢ်လီၤ. မံနီၤလၢလီၢ်မံခိၣ်ယံာ်လံအဃိ အိၣ်ဒီး bed sore ဘါထုကဖၣ်လၢကစၢ်ကမၤဘျါက့ၤပူၤလီၢ်ပူၤကျဲ ဃုာ်ဒီး ဘါထုကဖၣ်လၢဖံဖံစဲလ့ၣ်အဂီၢ်လီၤ. အိၣ်လၢ ICU ဒၢးလီၤ တနီၤက့ၤသးဂ့ၤဒံးဘၣ်အဃိ ဘါထုကဖၣ်လၢကစၢ်ကမၤဘျါက့ၤဒီးကစၢ်နမၤသ့န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢပတသ့ၣ်ညါဒီးပတယၢၤထီၣ်အမံၤသ့ၣ်တဖၣ် တၢ်ကအိၣ်ဒံးအါမးလၢလိၣ်ကစၢ်ယွၤတၢ်မၤစၢၤ ဒီးလိၣ်ဝဲဒၣ်တၢ်ဂံၢ်တၢ်ဘါကအိၣ်ဝဲဒၣ်လီၤ. နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, တနံၤညါအံၤ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်လၢတၢ်သးတဖျၢၣ်ဃီ လၢတၢ်လီၢ်တတီၤဃီတပူၤဃီ လၢတၢ်လီၢ်အါတီၤအံၤလၢကစၢ်အမဲာ်ညါသ့ၣ်တဖၣ်လီၤ. ကစၢ်ဧၢ, နကဆိၣ်ဂ့ၤဘၣ်ပဒီပုၢ်ဝဲၢ်တနီၤမ့ၢ်ကသံၣ်သရၣ်သရၣ်မုၣ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤလီၤ. နကဆိၣ်ဂ့ၤဝဲသ့ၣ်တဖၣ်လၢအလီၢ်ကျဲ ကစၢ်ကဆိၣ်ဂ့ၤဝဲသ့ၣ် အိၣ်ဒီး KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ် ဘါသကိးတၢ်ဒီးပှၤဒီး နကဆိၣ်ဂ့ၤဘၣ် KBC တၢ်ဆါဟံၣ်တဖျၢၣ်အံၤဒီးပှၤမၤသကိးတၢ်အဂၤ 200 ဘျဲၣ် နကဆိၣ်ဂ့ၤအီၤ, အိၣ်ဒီးတရံးဒီးဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်တနီၤမ့ၢ်ပှၤလၢအမၤပဒိၣ်တၢ်ဖံးတၢ်မၤ, ဒီပုၢ်ဝဲၢ်တနီၤမ့ၢ်ပှၤလၢမၤ NGO တၢ်ဖံးတၢ်မၤ, တနီၤမၤ company တၢ်ဖံးတၢ်မၤ, တနီၤမၤ ကိုယ်ပိုင်စီးပွားရေး, တနီၤမ့ၢ်ပှၤလၢကူၣ်လဲၤမၤကၤ, တနီၤမၤတၢ်လၢတၢ်ခူၣ်ထူခူၣ်လၢာ်, တနီၤမ့ၢ်ပှၤလၢအလဲၤမၤလၢထံဆၢကီၢ်ဆၢ, တနီၤလၢထံဂၤကီၢ်ဂၤ, တနီၤလၢတၢ်ထူစံာ်မၤဝဲ, တနီၤလၢတၢ်မၤဆီၣ်ကရၢၢ်တၢ်ဖံးတၢ်မၤ, တနီၤမၤတၢ်လၢသ့ၣ်ပှၢ်ကစီတၢ်ဖံးတၢ်မၤလီၤ. ဆိၣ်ဂ့ၤပဒီပုၢ်ဝဲၢ်လၢမၤတၢ်လၢ သ့ၣ်ပှၢ်ကစီတၢ်ဖံးတၢ်မၤ ဆၣ်ဖိကီၢ်ဖိကိၣ်ဆူၣ်ချ့ ဒီးအဝဲသ့ၣ်တဖၣ်တၢ်ဖံးတၢ်မၤသ့ၣ်တဖၣ် စးဆိၣ်ဂ့ၤအီၤဒ်လၢတၢ်တလံၣ်တလဲၢ်တၢ်ဘၣ်ဒိဘၣ်ထံး, ဒီးကအိၣ်ဒီးခိၣ်နၢ်သ့ၣ်တဖၣ်လၢမၤသကိးလၢတၢ်အဲၣ်တၢ်ကွံ ဒီးတုၤဆၢကတီၢ်ဘၣ်ဒီးကဒိးန့ၢ်ဘၣ်အဘူးအလဲဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပှၤတနီၤန့ၣ်မ့ၢ်ပှၤသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲ, ဘၣ်ကွၢ်ဆၢၣ်မဲာ်ဒီးသး trauma သ့ၣ်တဖၣ်ကအိၣ်ဝဲဒၣ်အါမးလီၤ. ဆိၣ်ဂ့ၤမၤစၢၤဘၣ် ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်လဲၤကွၢ်ဆၢၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်သုးလီၢ်သုးကျဲအံၤ တမ့ၢ်လၢၤလၢအလါဘၣ်လၢအနံၣ်တဖၣ်လံ. အဃိဘါထုကဖၣ်လၢနကဆိၣ်ဂ့ၤအဝဲသ့ၣ်တဖၣ် ဒီးဒုးကတၢၢ်ကစၢ်ဧၢ နကမၤပှဲၤဝဲသ့ၣ်တဖၣ်လၢနသးမုၢ်စီဆှံ ဒီးပှၤတနီၤလၢအိၣ်လၢပှၢ်ပူၤ, တနီၤဒ်ကစၢ်ကအိၣ်က့ၤလၢသဝီကပိာ်ကပၤ, ဒီးတနီၤအိၣ်လၢတၢ်သုးလီၢ်သုးကျဲအလီၢ်သ့ၣ်တဖၣ်, ဘါထုကဖၣ်လီၤ. ပှၤမၤတၢ်သ့ဒီးပှၤသူၣ်လီၤက့ၤတၢ်သ့ မ့ၢ်ဒၣ်ကစၢ်ယွၤလီၤ. ဆၢကတီၢ်မ့ၢ်ဘၣ်ပနၢ်သပှၢ်ကတၢၢ် အဝဲသ့ၣ်တဖၣ်ကက့ၤသူၣ်လီၤဆီလီၤဘၣ်သးဂ့ၤန့ၢ်ဒံးအလီၢ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢ တနံၤညါအံၤတၢ်ထုကဖၣ်ပာ်ဖျါထီၣ်အကျါန့ၣ် ဖိဆံးသ့ၣ်တဖၣ်အါမးလီၤ. ဘၣ်ကွၢ်ဆၢၣ်မဲာ်ဒီးသွံၣ်လိာ်တိာ်ကွံ တၢ်ဆူးတၢ်ဆါ, ပစံးဘျုးက့ၤကစၢ်ယွၤဒိၣ်မးလၢ ပဖိခွါဒါလီၤတံၢ်မ့ၢ်ဂ့ၤ, ဖိမုၣ်ဆီဒံၣ်မ့ၢ်ဂ့ၤ, ကျၢၢ်ကျၢၢ်မူမ့ၢ်ဂ့ၤ, တကးဒံးဘၣ်ကစၢ်သးဘိယွၤဧၢ, အဝဲသ့ၣ်တဖၣ်ကိးညါလီၤဖးဒိၣ်လံဒီးဟးထီၣ်က့ၤလီၤကဲလံအဃိ ပစံးဘျုးကစၢ်ယွၤန့ၣ်လီၤ. Isaiah 2 မ့ၢ်ဂ့ၤ, ဒ်န့ၣ်အသိးကစၢ်တမှံၤဖီမ့ၢ်ဂ့ၤ, အဝဲသ့ၣ်တဖၣ်ကိးညါလီၤဖးဒိၣ်လံအဃိတၢ်ဘျုးလီၤ. ပနၢ်ဟူဘၣ်လၢပဒီပုၢ်ဝဲၢ်ခွါသရၣ်သးမုာ်အဖိမုၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးသွံၣ်လိာ်တိာ်ကွံတၢ်ဆူးတၢ်ဆါအံၤန့ၣ်လီၤ. ကစၢ်သးနကဆိၣ်ဂ့ၤမၤစၢၤမၤဘျါက့ၤ ဒီးတကးဒံးဘၣ် ဆၢကတီၢ်ခဲအံၤ နလဲၤကွၢ်လၢတၢ်ဆါဟံၣ်ဖိသၣ်သ့ၣ်တဖၣ်ဆါအါမးလၢသွံၣ်လိာ်တိာ်ကွံတၢ်ဆူးတၢ်ဆါ, ဒီးကစၢ်သးဘိယွၤဧၢ, မ့တမ့ၢ်လၢကစၢ်ယွၤဘၣ်ဒီး ကသံၣ်သရၣ်သ့ၣ်တဖၣ်မၤဘျါက့ၤအီၤတသ့ဘၣ်. အဃိကစၢ်ဧၢ, နစိနကမီၤကလီၤဘၣ် လၢဖိသၣ်သ့ၣ်တဖၣ်အံၤအလိၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်လိာ်တိာ်ကွံတၢ်ဆူးတၢ်ဆါသ့ၣ်တဖၣ် ခဲအံၤလၢမ့ၢ်တၢ်စူၤလီၤဒီးတၢ်ဃၣ်သ့ၣ်တဖၣ်အံၤအဃိန့ၣ်လီၤ. ဆိၣ်ဂ့ၤဘိၣ်ဘံကစၢ်ဖိမုၣ်ခွါကိးဒံနီၢ်ဂၤဒဲးန့ၣ်တက့ၢ်. တကးဒံးဘၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢတနံၤညါအံၤ ပသးအိၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ် လီၤဆီဒၣ်တၢ် ကစၢ်သးဘိယွၤဧၢ, ပဝဲသ့ၣ်တဖၣ်ကစၢ်အဘျုးအဖှိၣ်လီၤ. ဖဲပလဲၤပလဲၤသ့ဒံး, ဖဲပဆိကမိၣ်ပမၤတၢ်န့ၣ်ဒံး ဘၣ်ဆၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဂံၢ်တၢ်ဘါ, ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤလီၤ. ကစၢ်ပထံသ့ၣ်ကိးဖးအိၣ်ဖိအိၣ်လၢလီၢ်မံခိၣ်လွံၢ်နံၣ်လံ, ဒီးပဘါထုကဖၣ်လၢအဂီၢ်စ့ၢ်ကီးအိၣ်လွံၢ်နံၣ်လံ, ဘၣ်ဆၣ်ပနာ်လီၤ ကစၢ်ယွၤဧၢ, တမ့ၢ်လၢပဃိအဝဲဘျါက့ၤကမ့ၢ်ဘၣ်. မ့မ့ၢ်တခီလၢပတၢ်ပာ်ဖှိၣ်ပသးဒီးဟဲစိာ်ဝဲလၢတၢ်နာ်အဃိ ကစၢ်အစိကမီၤကထိးဘၣ်အီၤဒီးဝဲဒၣ်ကမျၢ်က့ၤဆိၣ်ဂ့ၤမါဒီးဖိလၢအံးထွဲကွၢ်ထွဲအီၤ, ဆိၣ်ဂ့ၤဘၣ်စ့ၢ်ကီးဒ်ဘါထုကဖၣ်လၢအန့ၢ်ပံပံဂီၢ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်တကိးလၢအမူအဝဲမုၢ်လၢ်လၢမုၢ်တနံၤဟးထီၣ်က့ၤလီၤက့ၤကသ့လီၤဒီးအသးဆူၣ်အဃိ ကစၢ်ကမၤဆူၣ်ထီၣ်က့ၤဝဲဒၣ် တၢ်ဆူးတၢ်ဆါလၢကစၢ်ကမၤဘျါက့ၤခဲလၢာ်ခဲဆ့ဃုာ်ဒီး ဒီပုၢ်ဝဲၢ်မုၣ်ဖီနၢမူလီၤ. ပနၢ်ဟူဘၣ်လၢအဝဲဒၣ်ဘၣ်ကွၢ်ဆၢၣ်မဲာ်လၢကလံၤတၢ်ဆါတခါအံၤတုၤဒၣ်လဲာ်လၢကတိၤတၢ်ဒၣ်လဲာ်တပံာ်ဘၣ်, အဃိဘါထုကဖၣ်လၢအဝဲဒၣ်အဂီၢ်ဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ခွါကဲကဲ ပအိၣ်စ့ၢ်ကီးဒီး ပဒီပုၢ်ခွါစၢ်လီၤလးလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဘါထုကဖၣ်အီၤဒ်တမ့ၢ်ဘၣ်ဆၣ် အဝဲဒၣ်ဟးတသ့အိၣ်ဒီးအနံၣ်လံ, ကစၢ်ဧၢ ဆိၣ်ဂ့ၤမၤဘျါက့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်ဖိခွါ Bradley ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိး ဘါထုကဖၣ်စ့ၢ်ကီးလၢဖိခွါဒါလီၤတံၢ်နက့ၤအီၤ တၢ်အံးတၢ်ဘါ ခီဖျိသးနးတကးဒံးဘၣ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆီၣ်သနံးအီၤသ့ၣ်တဖၣ် ဘါထုကဖၣ်လီၤ. နကဆိၣ်ဂ့ၤဘၣ်ဖံခု နက့ၤအီၤတၢ်အံးတၢ်ဘါ ခီဖျိသးလၢနၤ ဒ်န့ၣ်အသိး ယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် အစဲးသီပၢ်မူ နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်မၤဘီလ့ၣ် နကဆိၣ်ဂ့ၤအီၤတကးဒံးဘၣ် ကစၢ်သးဝဲဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် သရၣ်မုၣ်စၢ်လါမၢအဝဲၢ်မုၣ်မ့ၢ်ဂ့ၤ ဒ်န့ၣ်အသိးမၤဘီလၢအစု တခီဟူးတန့ၢ်ဝးတန့ၢ် လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤဆိၣ်ညါစၢ်ရူ နက့ၤအီၤတၢ်အံးတၢ်ဘါ တၢ်အိၣ်ဆူၣ်အိၣ်ချ့ မၤလၤကပီၤနၤဆူညါကွ့ၢ်ကွ့ၢ်အီၤ မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ပနၢ်ဟူလၢ Auntie ရီတီ အဝဲဒၣ် နှလုံးသွေးကြော တဘိပ့ၣ်လီၤ. ဘါထုကဖၣ်လီၤ. ကစၢ်သးဘိယွၤဧၢ, နမ့ၢ်ကစၢ်တဂၤလၢမၤတၢ်ခဲလၢာ်သ့လီၤ. Auntie ရီတီ အဝဲဒၣ်ဘၣ်အိၣ်ဝဲဒၣ် ကလံၤကသံၣ်ကသီသ့ၣ်တဖၣ် ဘၣ်ဆဲးဝဲဒၣ်ကလံၤကသံၣ်ကသီသ့ၣ်တဖၣ်န့ၣ်လီၤ. ဒ်န့ၣ်အသိး သရၣ်ဒိၣ်သပၢပၢၢ်ထီစ့ၢ်ကီး ဘၣ်ဆဲးဝဲဒၣ်ကလံၤကသံၣ်ကသီထီဘိလီၤ. ပအိၣ်ဒီးပဒ့မုၢ်ဆံးစၢ်ဖီလၢဘၣ်သ့ဝဲဒၣ်ကလံၤတနွံတဘျီ ဒ်န့ၣ်အသိး ပသံသ့ၣ်ခိၣ်မူဒံး ပသံသ့ၣ်ခိၣ်ဒံကိၣ်သ့ၣ်တဖၣ် ဃုာ်ဒီးပဝဲၢ်ခွါကိၣ်ဆူၣ် နကဆိၣ်ဂ့ၤဘၣ်ညါဖီလူသ့မိၢ် အဝဲဒၣ်ခဲအံၤလၢအကလံၤပူၤလၢာ်အိၣ်အဃိ ဘၣ်လဲၤပျးသးလၢဝ့ၢ်တကူၣ်ကဒိးန့ၢ်တၢ်အဆၢလၢအဂ့ၤ ဃုာ်ဒီးမၤတိ ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢအကူမၣ်ဖိအပၢ်လၢအကလံၤအိၣ်ဒီးတၢ်ဂံၢ်စၢ်ဘါစၢ် ဘါထုကဖၣ်လၢဒီပုၢ်ဝဲၢ် Lydia ကလံၤခံကပၤလၢာ် လၢာ်အိၣ်ဝဲဒၣ်န့ၣ်လီၤ. ညါဘံၣ်ဘါထုကဖၣ်လၢအဂီၢ်လၢကလံၤပူၤလၢာ် ကစၢ်ကမၤလီၤကလဲကွံာ်ခဲလၢာ်ခဲဆ့ ဒီးခါမၤဃံၤအီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တ့ၢ်အ့ၣ်တစ့ပၢ် နက့ၤအီၤတၢ်အံးတၢ်ဘါ ဆိၣ်ဂ့ၤဒီးပဒီပုၢ်ဝဲၢ်ထူဂ့ၤဝဲဒၣ်လိၣ်ဒၣ်လဲာ်လၢကဘၣ်လဲဝဲဒၣ်အကလံၤလီၤ. ဒ်န့ၣ်အသိး ဒီပုၢ်ဝဲၢ်ဂ့ၤန့ၢ်ဖီ နကဆိၣ်ဂ့ၤအီၤ ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ကစၢ်ဧၢ တနံၤညါအံၤ မ့ၢ်တၢ်တခါလၢကဲထီၣ်ပျိာ်ဆါကွဲဆါထီၣ်ကၢ်ကီတၢ်ခဲလီၤ. အဃိကစၢ်ဧၢ တနံၤညါအံၤပနာ်လၢနမ့ၢ်ကစၢ်တဂၤလၢ ဘၣ်အသးလၢပဖိ နဖိနလံၤသ့ၣ်တဖၣ်အံၤကအိၣ်ဆူၣ်အိၣ်ချ့ဒီးနမၤတၢ်ခဲလၢာ်လံအဃိ တနံၤညါအံၤလၢတၢ်နာ်အဃိ လၢပဝဲသ့ၣ်တဖၣ်ပတၢ်ပာ်ဖှိၣ်တၢ်နာ်အဃိ ကစၢ်ကထံၣ်ဘၣ်ဝဲဒၣ်ဖိလံၤသ့ၣ်တဖၣ်အံၤ ဒီးကစၢ်ကမၤဘျါက့ၤဝဲသ့ၣ်တၢ်ဆူးတၢ်ဆါ သံသရၣ်ဒိၣ်စိခု Reverend စီၤဘီ ဒ်န့ၣ်အသိး ကစၢ်သးဘိယွၤညါဝါစၢ်ထံပီပီသ့ၣ်တဖၣ် ဘၣ်အိၣ်ကလံၤကသံၣ်ကသီ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် အဘူၣ်ဂီၢ်မုၢ်ဂီၢ်ပၤလီၤ. ကစၢ်ဧၢ ပမၤတဘၣ်ဘၣ် ပမၤတဘၣ်အဃိ ပကွၢ်ထီၣ်တၢ်သးကညီၤဆူကစၢ်အအိၣ်လီၤ. ပကစၢ်တလဲၤသဒၣ်ပတၢ်ဃ့သ့ၣ်ညါနီတဘျီ တမၤမဲာ်ဆှးစ့ၢ်ကီး ပဝဲနီတဘျီဘၣ်. အဂ့ၢ်ဒ်လဲၣ် နကလုၢ်ကထါစံးဝဲဒၣ် ပှၤတဂၤန့ၣ် တၢ်ကူၣ်သ့ကူၣ်ဘၣ်အလီၢ်မ့ၢ်အိၣ်ဒီး မ်အဃ့လၢယွၤလၢအဟ့ၣ်တၢ်ညီလၢတဒုၣ်ဒွဲၣ်ဘၣ်တၢ်ဒီး ဟ့ၣ်လီၤတၢ်လၢပှၤလၢအဃ့ဝဲအဃိန့ၣ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးပဒီပုၢ်ဝဲၢ်ခွါနီၢ်မၢၢ်လၢဘၣ်ဆဲးဝဲဒၣ် chemo ဒ်န့ၣ်အသိး ကစၢ်သးဘိယွၤဘါထုကဖၣ်စ့ၢ်ကီး ပဒီပုၢ်ဝဲၢ် ဖံမ့ၢ်ရံၤလၢအိၣ်ဒီးနါဒ့ cancer ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်ခူၣ်ထူမိၢ်လၢအိၣ်ဒီးကီၢ် cancer ဘါထုကဖၣ်လၢအဝဲဒၣ်အဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပဒီပုၢ်ဝဲၢ်မုၢ်ဆၢန့ၣ်စ့ ဒ်န့ၣ်အသိး ပဒီပုၢ်ဝဲၢ်လၢမ့ၢ်လါမ့ၤဆၢတကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဘၣ်သရၣ်မုၣ်အဲၣ်သီထူလၢဘၣ်ဆဲးဝဲဒၣ် chemo ဆၢဃိးဖျၢၣ်လံ နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဘၣ်ပဒီပုၢ်ဝဲၢ် စီၤထံလၢဘၣ်ကွၢ်ဆၢၣ်မဲာ်ဒီးအူမၤကၠံ cancer မ့ၢ်ဂ့ၤ, ဒ်န့ၣ်အသိး ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးညါသရၣ်မုၣ်နိနၤ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် စီၤဖဲရံၣ်အမိၢ်ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဖိခွါလၢအိၣ်သီသံၣ်ဘှဲလၢမ့ၢ်အဲၣ်ထူကၠီ, အဝဲအသွံၣ်န့ၣ် ဘၣ်တြီဒၣ်ဝဲဒၣ် အါတက့ၢ်တလါတဘျီ ခံလါတဘျီအဃိ ပလိၣ်ဘၣ်ကစၢ်ယွၤကမၤဘျါက့ၤတၢ်ဆူးတၢ်ဆါဒီးကဲထီၣ်ပှၤအုၣ်သးနီၢ်နီၢ်, ဆိၣ်ဂ့ၤဘၣ်စ့ၢ်ကီးဒ်ဖိမုၣ်ဆံးဆံး တကးဒံးဘၣ် ဖိမုၣ်ဆၢန့ၣ်သးမူလၢအိၣ်ဒီးသွံၣ်ဝါတၢ်ဆူးတၢ်ဆါ အါအံၤ ကစၢ်ကမၤဘျါက့ၤဃုာ်ဒီး ဘါထုကဖၣ်စ့ၢ်ကီးလၢဆၢန့ၣ်ဘျုးဖီ လၢဘၣ်ကွၢ်ဆၢၣ်မဲာ်ဒီးသွံၣ် cancer တဘျီအခါလီၤ. ဘၣ်ဆၣ်က့တတြီဘၣ်သွံၣ်လၢၤဘၣ်အဃိ တၢ်ဘျုးဒိၣ်မးလီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်ဒီးပဒီပုၢ်ဝဲၢ်မုၢ်လါပှဲၤဖီလၢဘၣ်အိၣ်ဝဲဒၣ် cancer ကသံၣ်ကသီ ပှဲၤခွါကိာ်အူ နကဆိၣ်ဂ့ၤဝဲသ့ၣ်တဖၣ်, မၤတၢ်ယိာ်သရၣ်ဒိၣ်ထံမူဖိသဒါ သရၣ်လုၢ်ဒိၣ်ဝဲၢ်မုၣ်သ့ၣ်တဖၣ် မၤအ့ပ့ၤန့စၢ်သ့ၣ်တဖၣ် ဘၣ်ဃးအသးအိၣ်လီၤ. ဘါထုကဖၣ်လၢအဝဲသ့ၣ်အဂီၢ် နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါ ခဲလၢာ်ခဲဆ့လၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ဘါထုကဖၣ်စ့ၢ်ကီးပတံၤသရၣ် Joseph ဝါအဂီၢ်လီၤ. ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလီၤ. သးလီၤဘှါလီၤ. ဘၣ်ဆၣ်ကစၢ်ဧၢ, နမ့ၢ်ကစၢ်တဂၤလၢအအိၣ်ဒီးတၢ်အၢၣ်လီၤ, မ့ၢ်သုတသ့ၣ်ညါဘၣ်, ကစၢ်လၢသုတန့ၢ်အသးလၢတၢ်တဘှံးအသး နီတဘျီဒီးတလီၤဘှါနီတဘျီဘၣ်. အဃိန့ၣ် တနံၤအံၤပကွၢ်ဒီးတၢ်သးကညီၤဆူဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါခဲလၢာ်ခဲဆ့ လၢကစၢ်ကမၤဘျါက့ၤအီၤခီဖျိခရံာ်အမံၤန့ၣ်လီၤ. ပအိၣ်ဒီးပဒီပုၢ်ဝဲၢ်တနီၤလၢဘၣ်ကွၢ်ဆၢၣ်သွံလံဘဲၣ်နၢ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ဆိၣ်ဂ့ၤဘၣ်ဖိမုၣ်သ့ၣ်တၢ်စကုၤ ဖိမုၣ်ဖိနီၢ်ဆၣ်ယဲၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးသွံလံဘဲၣ်နၢ် ဘါထုကဖၣ်လၢအဝဲသ့ၣ်အဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး သရၣ်အံစဲးဝါမ့ၢ်ဂ့ၤ သရၣ်မုၣ်ရိၣ်စံၣ်သ့မ့ၢ်ဂ့ၤ သရၣ်မုၣ်လါဂီၤစ့သ့ၣ်တဖၣ်လၢအိၣ်ဒီးလံဘဲၣ်နၢ်တၢ်ဆူးတၢ်ဆါ ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါ လၢတၢ်ဆူးတၢ်ဆါမၤတံာ်တာ်လၢမ့ၢ် ကၠံဘီ တၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လီၤ. ကစၢ်ဧၢ တနံၤညါအံၤ တၢ်ဆါသ့ၣ်တဖၣ်အိၣ်အမျိုးမျိုး ဒီးတနံၤညါအံၤ ကစၢ်ဧၢ တၢ်ကမျိုးမျိုးကစၢ်လၢတၢ်ဆူးတၢ်ဆါအံၤ ဘၣ်ဆၣ်ဟဲလၢကစၢ်ယွၤအိၣ်ဒၣ်အိၣ်ဒၣ်တမျိုးလီၤ ဘျါက့ၤလီၤ. အဂ့ၢ်ဒ်လဲၣ် နကလုၢ်ကထါစံးဝဲဒၣ် မ့ၢ်ကစၢ်တဂၤလၢပျၢ်ပသးတရူးမးဒီး မၤဘျါက့ၤပတၢ်ဆူးတၢ်ဆါကိးမံၤဒဲးအဃိန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢအိၣ်ဒီးတၢ်ထီၣ်တၢ်ဆူးတၢ်ဆါ ကသံၣ်သရၣ်ဃုတဘၣ်ဘၣ် ဘၣ်ဆၣ်ထီၣ်လီၤ. အဃိနကဆိၣ်ဂ့ၤဘၣ် ပဒ့မုၣ်ဆၢဂ့ၤဝါမ့ၢ်ပဒီပုၢ်ဝဲၢ်ခွါ William လၢအဝဲသ့ၣ်ဘၣ်ကွၢ်ဆၢၣ်တၢ်ထီၣ်တၢ်ဆူးတၢ်ဆါခါအံၤ ကစၢ်ကမၤဘျါက့ၤအီၤ, ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်, အိၣ်စ့ၢ်ကီးဒီးတံၤသကိးဖးလ့မးအဲၣ်မူသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်သးအံၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤ ဟ့ၣ်က့ၤအီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ဒီးပှၤကလ့အဝဲဒၣ်ဘၣ်အိၣ်ဒံးကသံၣ်အဖၢလီၤ လူၤကၣ်ပၢ်နကဆိၣ်ဂ့ၤအီၤ, ဒီးတကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤဆီဒၣ်တၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်တၢ်စၢဃာ်လၢသံၣ်ဧိၤဂၤဧိၤသ့ၣ်တဖၣ်လီၤ. ဟံၣ်ဖိဃီဖိလၢခရံာ်ဖိဒူၣ်ဖိထၢဖိသ့ၣ်တဖၣ်လၢဘါထုကဖၣ်ဘၣ်လၢအဝၤအိၣ်သံး တကယၤလၢၤဘၣ်. အဃိကစၢ်သးဘိယွၤ တနံၤညါအံၤ ပဘါထုကဖၣ်လီၤ. ဒူၣ်ဖိထၢဖိလၢခရံာ်တၢ်အိၣ်ဖှိၣ်သ့ၣ်တဖၣ်အပူၤ, တနံၤညါဟံၣ်ခိၣ်ဟံၣ်နၢ်သ့ၣ်တဖၣ် သုတမ့ၢ်ပှၤလၢအဂံၢ်စၢ်ဘါစၢ်လၢတၢ်ဆှၢဖိလံၤသ့ၣ်တဖၣ်လၢတၢ်န့ၢ်ထူန့ၢ်ယွၤတဂ့ၤ. ဒ်န့ၣ်အသိး ကစၢ်သးဘိယွၤ နကဆိၣ်ဂ့ၤဘၣ်စ့ၢ်ကီးဒံး ဖိလံၤသ့ၣ်တဖၣ်လၢအိၣ်ဒီးတၢ်အီၣ်တၢ်အီဒီးကဲထီၣ်တၢ်ကီတၢ်ခဲ ပထံၣ်ဘၣ်ဖိခွါကၠီၣ်ဖီ အဝဲဒၣ်ဘၣ်ထီၣ်တဆါဟံၣ် နကဆိၣ်ဂ့ၤမိၢ်ဘါသကိးတၢ်ဒီးပှၤလီၤ. နကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်, ဒီးတကးဒံးဘၣ် သူၣ်စၢ်သးဘီၣ်တနီၤလၢကသံၣ်ကသီလၢတၢ်အီၣ်တၢ်အီတၢ် တနီၤလၢ games တၢ်စၢဃာ်သ့ၣ်တဖၣ် တနီၤကစၢ်တၢ်တၤတလိၣ်တၤဆ့အိၣ်ဝဲဒၣ်လီၤ. ဘါထုကဖၣ်လီၤ. တၢ်ဆၢကတီၢ်ခဲအံၤန့ၣ် နအကြောင်းပြချက်ညီတက့ၢ်ဒီးတၢ်မၤတအိၣ်ဘၣ်အဃိ ကစၢ်သး သူၣ်စၢ်သးဘီၣ်ဒီးဒီပုၢ်ဝဲၢ်တနီၤလၢတိာ်ပာ်လၢကလဲၤဖံးလဲၤမၤလၢထံဂၤကီၢ်ဂၤသ့ၣ်တဖၣ် အိၣ်ဒီးနံၣ်ကျဲတလိၤကွၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်မၤတံာ်တာ်အကလုာ်ကလုာ်သ့ၣ်တဖၣ် တနံၤအံၤပဒီပုၢ်ဝဲၢ်လၢအိၣ်ဒီး appointment သ့ၣ်တဖၣ် နကဆိၣ်ဂ့ၤအဝဲသ့ၣ်, ဒီးပဒီပုၢ်ဝဲၢ်လၢအိၣ်ဒီးစံၣ်ဆၢသွံၣ်ဆၢသွံၣ်ထီၣ် နှလုံးသွေးကြောကျဉ်းသ့ၣ်တဖၣ် ဘါထုကဖၣ်လီၤ. သရၣ်မုၣ်နၤၡ့မိၢ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. အိၣ်ဒီးနှလုံးသွေးကြောကျဉ်း ပဝဲၢ်ခွါခိၣ် Augustine ဒ်န့ၣ်အသိးသရၣ်အဲၣ်ဝါ ဒ်န့ၣ်အသိးသရၣ်ဟ့ၣ်သါမုၢ်ပှၢ်ပိာ်မုၣ်သ့ၣ်တဖၣ် နကဆိၣ်ဂ့ၤအီၤ တံၤသကိးဘံၣ်ထူလၢအိၣ်ဒီးသဲစံၣ်ဖိ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပတံၤသရၣ်ဒိၣ်ပနါဒိၣ် သရၣ်မုၣ်ဒိၣ်သ့ၣ်တဖၣ် အိၣ်ဒီးစံၣ်ဆၢသွံၣ်ဆၢ ဘါထုကဖၣ်လၢသရၣ်မုၣ်ဖီလူလူအဂီၢ်မ့ၢ်ဂ့ၤ သရၣ်မုၣ်ဖဲစ့အဂီၢ်မ့ၢ်ဂ့ၤ အဝဲသ့ၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ် ကစၢ်ဧၢ ဘၣ်ကတီၤသးလၢတၢ်အါမံၤလီၤ. ဆိၣ်ဂ့ၤအီၤ မိၢ်ထူထူဒီမါဝၤခံဂၤလၢအိၣ်ဒီးစံၣ်ဆၢသွံၣ်ဆၢ တံၤကလၢ်ပာ် ဒီမါဝၤခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ စၢ်ညါစံးဘၣ်မိၢ်လၢသွံၣ်ထီၣ်တၢ်ဆူးတၢ်ဆါ ညါမိၢ်ဘါသကိးတၢ်ဒီးပှၤခဲအံၤလီၤ. နကဆိၣ်ဂ့ၤမၤဘျါက့ၤသွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်အီၤ တကးဒံးဘၣ်ယွၤပကစၢ်ဧၢ ပအိၣ်စ့ၢ်ကီး ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးစံၣ်ဆၢသွံၣ်ဆၢသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ် ညါအဲၣ်ထူ ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပညါမဲာ်ယၢၢ် နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤမၤစၢၤညါထူအ့မိၢ် ဘါထုကဖၣ်လၢအဂီၢ်လီၤဆီ အလံၤခွါ လံၤမုၣ်ဖိခံဂၤ သံၣ်စုသံၣ်ဒွဲ ကစၢ်အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါအဃိန့ၣ် ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ ဒီးကစၢ်သးဘိယွၤ ကအိၣ်ဆူၣ်ချ့ထီၣ်က့ၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပညါစံလၤဟဲမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပဘါထုကဖၣ်လီၤဆီဆီလၢမၤအဲၣ်စ့လီၤ. အဝဲဒၣ် ကဒိးန့ၢ်ဝဲဒၣ်တၢ်အဆၢဂ့ၤဂ့ၤကလဲာ်လၢတနံၤအံၤတုၤ နၢ်ဟူဝဲဒၣ်ကသံၣ်သရၣ်တၢ်စံးဆၢဒီး ဒ်ပဘါထုကဖၣ်ဘိၣ်ဘံတ့ၢ်အီၤအဃိ ဟ့ၣ်အီၤတၢ်စိတၢ်ကမီၤ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ဒီးကလဲၤခီဖျိဘၣ်မုၢ်နံၤမုၢ်သီ ခီဖျိလၢတၢ်အးလီၤသးလၢကစၢ်အစု ဒီးကစၢ်ယွၤအဘျုးအဖှိၣ်သ့ၣ်တဖၣ်ကဘိၣ်ဘံထူးထီၣ်လၢအဂီၢ် မၤစၢၤဘၣ်န့ၣ်တက့ၢ်. စံးဘျုးဘၣ်စ့ၢ်ကီး မ့ၢ်ရ့ၣ်ဖိမိၢ်လၢအိၣ်ဒီးစံးဆၢသွံၣ်ဆၢ ဒ်န့ၣ်အသိး Caroline မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်စ့ၢ်ကီး လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးပတံၤန့ၢ်ရူလၢအိၣ်ဒီးစံးဆၢသွံၣ်ဆၢတၢ်ဆူးတၢ်ဆါ ပတံၤသကိးသးဝါလၢအိၣ်ဒီးစံးဆၢသွံၣ်ဆၢ ကစၢ်ကမၤဘျါက့ၤတကးဒံးဘၣ်, ဘါထုကဖၣ်စ့ၢ်ကီးလၢပတံၤသးဒံလၢအိၣ်ဒီးဆံးကဲအံၤတၢ်ဆူးတၢ်ဆါ နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လၢကစၢ်ဖိမုၣ်ဖိခွါသ့ၣ်တဖၣ် မၤလ့ၤပတံၢ်ညါစၢ်ယွၤအဲၣ်, ဒ်န့ၣ်အသိးကစၢ်ညါကဘျၣ်ဖဲသ့ၣ်တဖၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ဘါထုကဖၣ်ပဒီပုၢ်ဝဲၢ်ထံနံၤစိဂီၢ်လီၤ. ကွၢ်တၢ်သးကညီၤဆူနၤလီၤ. ဟးထီၣ်က့ၤလီၤက့ၤကသ့, ဒ်န့ၣ်အသိးညါမၤနီၢ်ဖိတခွါမုၣ် လၢအိၣ်ဒီးကလံၤတၢ်မၤတံာ်တာ်အိၣ်လၢတၢ်ဆါဟံၣ် ကစၢ်ကမၤဘျါက့ၤအီၤခဲလၢာ်ခဲဆ့တကးဒံးဘၣ် ပအိၣ်ဒီးပဒိၣ်ခွါစီၤဒါလၢဘၣ်တြီဃာ်ပာ်လၢပူၤ နကဆိၣ်ဂ့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လၢပဒီပုၢ်ဝဲၢ်မုၣ် လၢအမ့ၢ်ဒၣ်ကစၢ်သးဘါထု မၤနီၢ်ဖီလၢအိၣ်ဒီးသးတၢ်ဂံၢ်စၢ်ဘါစၢ် ပျံၤတၢ်မံတန့ၢ်ဘၣ် ကစၢ်နကဆိၣ်ဂ့ၤအီၤ ညါကံမိၢ်ဖိခွါ တနၢ်မၤမံန့ၢ်ဒၣ် 15 မံးနံးလီၤ. အဃိဘါထုကဖၣ်လၢအဝဲသ့ၣ်အဂီၢ်, ဒ်န့ၣ်အသိးကစၢ်ပဒီ စံးဘျုးက့ၤကစၢ်ဒိၣ်မးလၢပဒီပုၢ်ဝဲၢ်ခွါဆၢမၤအီၤ အဝဲဒၣ်မဟါကတနံၤအိၣ်ဒီးတၢ်ကွဲးတၢ်ကါ လၢဘၣ်တၢ်ပာ်ဖျါတၢ်ထုကဖၣ်အံၤ ကစၢ်သးဘိယွၤဧၢ နဆိၣ်ဂ့ၤ တၢ်ခဲလၢာ်ခဲဆ့ဘၣ်လီၤဘၣ်စးသးအဃိ ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢဘူၣ်သကိးဘါသကိးတၢ်ဒီးပှၤတနီၤ ဒ်သိးပဒီပုၢ်ဝဲၢ်ခွါအဲၣ်ရူၤချ့ ကစၢ်သးဘိယွၤဧၢ နကဆိၣ်ဂ့ၤအဝဲသ့ၣ်တဖၣ် ဒူၣ်ဖိထၢဖိကျါ ဒူၣ်ဖိထၢဖိတဂၤန့ၣ် အိၣ်ဒၣ်ပသိၣ်တခီလီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ပဒီပုၢ်ဝဲၢ်တနီၤအိၣ်ဒၣ်ကလ့ၢ်တခီလီၤ အဃိဘါထုကဖၣ်လၢအဝဲသ့ၣ်တဖၣ်အဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အံးထွဲကွၢ်ထွဲပၢဆှၢဘၣ်အီၤန့ၣ်တက့ၢ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤဆီဒၣ်တၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢအိၣ်လၢ တၢ်ဆူးတၢ်ဆါတၢ်မၤတံာ်တာ်သ့ၣ်တဖၣ် ဘါထုကဖၣ်လၢညါစ့သးဒီမါဝၤခံဂၤလၢာ်အဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤတကးဒံးဘၣ် ဆိၣ်ဂ့ၤဒီးမၤစၢၤ ပဒီပုၢ်ဝဲၢ်မ့ၢ်အဲၣ်တၢ်မုာ်အမိၢ်လၢသးပှၢ်ဆၢထီၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီး ဖံဖံခါရံၣ်ဖိ နကဟ့ၣ်အီၤတၢ်ဂံၢ်တၢ်ဘါ ဖံမုၢ်မုၢ်ဝါသ့ၣ်တဖၣ် နကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒံး သူၣ်စၢ်သးဘီၣ်အါဂၤလၢတနံၤအံၤဟဲဒီးမၤလၤကပီၤကစၢ်ယွၤအသိး မုၢ်တနံၤ သူၣ်စၢ်သးဘီၣ်လၢအိၣ်ဒံးလၢကျဲကပၤသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢဟဲ ဒီးဘူၣ်ထီၣ်ဘါထီၣ်ကစၢ်ယွၤ ဒီးကမ့ၢ်စ့ၢ်ကီးပှၤသ့ၣ်တဖၣ်လၢမုၢ်လၢ်လၢတၢ်ရ့ဒီးကစၢ်ယွၤကသ့အီၤ မၤစၢၤဘၣ်န့ၣ်တက့ၢ်. တနံၤညါအံၤ ပစံးဘျုးကစၢ်ယွၤဒိၣ်မးလီၤ. ကစၢ်ပအိၣ်ဒီးပဒ့ခွါ မ့ၢ်စံးလၢကအုၣ်သးလၢဂီၤခီတၢ်ဘူၣ်တၢ်ဘါလၢခဲမုၢ်ဆ့ၣ်မ့ၢ်ဂ့ၤ, ပအိၣ်ဒီးပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢတနံၤညါအံၤကဟံးန့ၢ်တၢ်ရဲၣ်လီၤကျဲၤလီၤလီၤဆီလၢအဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်လၢအါမံၤ နကဆိၣ်ဂ့ၤဝဲသ့ၣ်တဖၣ်လၢလီၢ်ကျဲသနၢၣ်ဒၣ်ဝဲ ကဘၣ်လုၢ်ဘၣ်ဆိၣ်လၢနၤကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤသရၣ်တၢ်မျၢ်လၢကဘၣ်ဟ့ၣ်ခီဟ့ၣ်နီၤကစၢ်လုၢ်ကထါ နကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, လၢသးစၢ်တၢ်ဘူၣ်တၢ်ဘါကတီၢ်မ့ၢ်ဂ့ၤ, တၢ်မၤလိကစၢ်ကလုၢ်ကထါသ့ၣ်တဖၣ်မ့ၢ်ခဲလၢာ် ပအးလီၤလၢကစၢ်အစုပူၤလီၤ. တနံၤညါအံၤ အိၣ်ဒီးပိာ်မုၣ်ကရၢတၢ်ဘူၣ်တၢ်ဘါ တၢ်မၤလိကစၢ်ကလုၢ်ကထါ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးပှၤလၢကမၤသကိးတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢပခရံာ်တၢ်အိၣ်ဖှိၣ်တဖုအံၤန့ၣ် ခီဖျိလၢခရံာ်အဃိလီၤ. ကစၢ်သးဘိယွၤ ပထံၣ်ဘၣ် ပှၤမၤသကိးတၢ်သ့ၣ်တဖၣ်တဂၤဒီးတဂၤလၢလီၢ်ကျဲသနၢၣ်ဒၣ်ဝဲ မၤအဂ့ၤကတၢၢ်လီၤ. ကစၢ်သးဘိ မ်သုတမ့ၢ်တၢ်ဖျါလၢခိဒီးမူဒါဒီးတၢ်မၢဆူၣ်တဂ့ၤ. မ့ၢ်တခီကမ့ၢ်လၢတၢ်အဲၣ်ဘၣ်ကစၢ်ယွၤနီၢ်နီၢ် ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ် ပကမၤအဂ့ၤကတၢၢ်, ဒီးပဒီပုၢ်ဝဲၢ်တနီၤလၢဆီၣ်ထွဲမၤစၢၤပှၤလၢတၢ်ထုကဖၣ်တၢ်ဃ့ သကွံာ်ကညးတၢ်ဆၢဂ့ၤဆၢဝါတၢ်အံးကွံာ်ဖး, ဒီးတနီၤကစၢ်သးလၢတၢ်မၤအူမၤတီၢ်လၢဆံဆဲၣ်ပူၤမ့ၢ်ဂ့ၤ တၢ်သးဆိမ့ၢ်ဂ့ၤ တနီၤလၢလါလဲဆိကတၢၢ်ဒၣ်လဲာ်, နကဆိၣ်ဂ့ၤဝဲသ့ၣ်တဖၣ်ကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့ကန့ၢ်အီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးပဒီပုၢ်ဝဲၢ်တၢ်ကရၢကရိခရံာ်တၢ်အိၣ်ဖှိၣ်သ့ၣ်တဖၣ်, ဒီးပဒီပုၢ်ဝဲၢ်တနီၤလၢကစၢ်သးဘိယွၤဧၢ သ့ၣ်ညါဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်လၢ ဟဲအိၣ်ကဒုဒီးအဝဲသ့ၣ်ဆှၢလီၤတၢ်မၤအူမၤတီၢ်တၢ်ထုကဖၣ်ဆၢဂ့ၤဆၢဝါကိးဂၤဒဲး နကဆိၣ်ဂ့ၤဝဲသ့ၣ်တဖၣ် ကဘၣ်ဘျုးဘၣ်ဆိၣ်လၢနၤအါထီၣ်ဆူညါကွ့ၢ်ကွ့ၢ်ကသ့အီၤ မၤစၢၤဘၣ်န့ၣ်တက့ၢ်. ပဆၢဘၣ်ပှၤကလုာ်ပှၤကညီလၢအိၣ်လၢ တၢ်လီၢ်ကိးတီၤဒဲးလၢတနံၤအံၤဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ် လီၤဆီဒၣ်တၢ်လၢ ကီၢ်ဆီထံထံကျိမုၢ်ထီၣ်တပၤမ့ၢ်ဂ့ၤ, လၢကယၤကီၢ်မ့ၢ်ဂ့ၤ, လၢတီအူကပိာ်ကပၤမ့ၢ်ဂ့ၤ, လၢကခ့ၣ်ကီၢ်မ့ၢ်ဂ့ၤ, ခၠီကီၢ်မ့ၢ်ဂ့ၤ, လၢကၠီတကါကပိာ်ကပၤမ့ၢ်ဂ့ၤ, ဘါထုကဖၣ်စ့ၢ်ကီး ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤကိးဂၤဒဲးစ့ၢ်ကီး ဒီတဒၢအီၤန့ၣ်တက့ၢ်. ကစၢ်ဧၢ, မ့တမ့ၢ်လၢကစၢ်ယွၤတၢ်ဘံၣ်တၢ်ဘၢတအိၣ်ဘၣ်အဃိ ပတန့ၢ်သါဒီးအးလီၤတၢ်ခဲလၢာ်ဆူနၤန့ၣ်လီၤ. ဆိၣ်ဂ့ၤပှၤကလုာ်ပှၤကညီကမ့ၢ်ပှၤလၢထိၣ်ကဆှၣ်လီၤက့ၤသးလၢကစၢ်တဂၤဃီအမဲာ်ညါလၢတၢ်ပံၤအီၤပာ်ကဲကစၢ်ယွၤ ဒ်ကညီမိၢ်ဖိကဒိၣ်စိလၢယွၤအဒိၣ်အဃိအီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤကီၢ်ခိၣ်ကီၢ်နၢ် ပှ့ၤဆၢခိၣ်နၢ် ပှၤမၤသကိးတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. တနံၤအံၤပအးလီၤတၢ်ခဲလၢာ်ဆူနၤလီၤ. တမ့ၢ်လၢတၢ်လၢပှဲၤအဃိပဝဲသ့ၣ်တဖၣ်ပဃ့က့ၤတၢ်ဘၣ်. ကစၢ်ဧၢ, မ့ၢ်ဒၣ်လၢတၢ်လၢတၢ်ပှဲၤ တၢ်ဘျုးတၢ်ဖှိၣ်လၢအိၣ်ဒီးကစၢ်အံၤအဃိန့ၣ် ပဝဲသ့ၣ်တဖၣ် ကစၢ်သးဘိယွၤ ပစံးဘျုးက့ၤနၤ ပစံးဘျုးက့ၤကစၢ်ဒိၣ်မး လၢ အမူဖိမိၢ် အဝဲဒၣ်လဲၤကးဘၣ်ဖိဒီးဟဲက့ၤထံၣ်ဂ့ၤဂ့ၤဘၣ်ဘၣ်တကးဒံးဘၣ် ကစၢ်သးဘိယွၤဧၢ, ဆိၣ်ဘၣ်ဖိသၣ်သ့ၣ်တဖၣ်လၢ အိၣ်ဒီးဖိဆံးသ့ၣ်တဖၣ်လၢ အိၣ်ဒီးဘ့ၣ်ဘီသ့ၣ်တဖၣ် ကစၢ်ကဒီသဒၢ ဒီးမၤဘျါက့ၤတၢ်ဆူးတၢ်ဆါတကးဒံးဘၣ် ပအိၣ်စ့ၢ်ကီးဒီးသရၣ်မုၣ်ၡံအါမ့ၢ်ဂ့ၤ, သရၣ်မုၣ်စူၣ်စူၣ်သ့မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤ ပအိၣ်စ့ၢ်ကီးဒီးသရၣ်မုၣ်အဲစတၢၣ်စ့မ့ၢ်ဂ့ၤ, ဒီပုၢ်ဝဲၢ် Blessing ထွန်းမ့ၢ်ဂ့ၤ, ဒီပုၢ်ဝဲၢ်ဖျါလီၤအဲၣ်မ့ၢ်ဂ့ၤ, ဒီပုၢ်ဝဲၢ်ဖျါလီၤအဲၣ်မ့ၢ်ဂ့ၤ တကးဒံးဘၣ်ယွၤပကစၢ် ပအိၣ်ဒီးသရၣ်မုၣ်အဲၣ်ဖီထူမ့ၢ်ဂ့ၤ, တကးဒံးဘၣ်ယွၤပကစၢ်ဧၢ ပအိၣ်စ့ၢ်ကီးဒီး ပပုၢ်ဒ့မုၣ်ဖီထူဝါမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိ ပုၢ်ဒ့မုၣ်ခုၣ်မုၣ်ဖီသ့ၣ်တဖၣ်လၢအိၣ်ဒီးဟုးသးနကဆိၣ်ဂ့ၤဝဲသ့ၣ်တကိးဂၤဒဲး, တကးဒံးဘၣ်တလါညါအံၤ ဒီပုၢ်ဝဲၢ်မုၣ်အဲၣ်ဖီ ဒီးတကးဒံးဘၣ် ဒီပုၢ်ဝဲၢ်ဘံအဖီသ့ၣ်တဖၣ်လၢ ဆံးစၢ်နကဟ့ၣ်အီၤတၢ်ဂံၢ်တၢ်ဘါ, ဒီပုၢ်ဝဲၢ်မုၣ်လၢအမ့ၢ်ဝဲဒၣ် December ဖီ အဝဲဒၣ်အိၣ်ဒီးဖိတဃံၣ်ဖိစ့ၢ်ကီး ဆၢကတီၢ်ဘၣ်ကဆံးစၢ်ဘၣ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပဘိၣ်ဘံဝဲသ့ၣ်တဖၣ် ခီဖျိလၢခရံာ်ကစၢ်တၢ်စိတၢ်ကမီၤတၢ်ဂံၢ်တၢ်ဘါဒီးဆၢကတီၢ်မ့ၢ်ဘၣ်ဒီး အဝဲသ့ၣ်ကဆံးစၢ်ဘၣ်ဒီးထံၣ်ဘၣ်အဖိမဲာ်ပှဲၤဒီးက့ၤဂီၤဘၣ်အိၣ်ဆူၣ်ချ့ကိးဂၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဃ့သ့ၣ်ညါထီၣ်တၢ်လၢကစၢ်အအိၣ်လီၤ. တမ့ၢ်လၢပဂ့ၤပဝါအဃိ ပဃ့က့ၤတၢ်အဘူးအလဲသ့ၣ်တဖၣ်ဘၣ်. ပမ့ၢ်ဒၣ်ကစၢ်ဖိမုၣ်ခွါလၢအိၣ်ဒီးတၢ်ဂံၢ်စၢ်ဘါစၢ်ကိးဂၤဒဲးလၢတကြၢးဒီးကစၢ်တၢ်ဆံးကတၢၢ်တခါဒၣ်လဲာ်ဘၣ်. ဘၣ်ဆၣ်တနံၤအံၤခီဖျိလၢကစၢ်ဘိၣ်ဘံပှၤလၢခရံာ် ဒီးပမ့ၢ်နမဲာ်ပှၤဖိကီတဘၣ်နၤလၢအဘၣ်ပာ်ဒီးကတၢ်ကိၢ်တၢ်ဂီၤတၢ်ကီတၢ်ခဲလၢအိၣ်ဒီးပှၤခဲလၢာ်ပာ်ထီၣ်ဘၣ်လၢကစၢ်အမဲာ်ညါတကးဒံးဘၣ်. ကစၢ်သးဘိအိၣ်ဒီးတၢ်အၢၣ်လီၤအီလီၤလၢဂ့ၤန့ၢ်ဒံးတၢ်လၢပဃ့အါန့ၢ်ဒံးတၢ်လၢပကိးဒီးမၤလၢပှဲၤတ့ၢ်လံအဃိန့ၣ် နကဆိၣ်ဂ့ၤဒီးမၤစၢၤဘၣ်ကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲးတၢ်လိၣ် လၢဒူၣ်ဖိထၢဖိလၢဟံၣ်ဖိဃီဖိကိးဂၤဒဲး ဒီပုၢ်ဝဲၢ်လၢ Zoom meeting, Facebook live stream, YouTube ကိးဂၤဒဲး လၢသရိာ်စိမိပူၤကိးဂၤဒဲးတၢ်လိၣ်သ့ၣ်တဖၣ်ခဲလၢာ် ပအးလီၤလၢကစၢ်အစုပူၤလၢမ့ၢ်တၢ်သ့တၢ်လၢာ်ကစၢ် ဒ်ကစၢ်တၢ်လီၤစံးပှၤသုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပၢ်မုၢ်စီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါနံၤတက့ၢ်. ပျၢ်လၢ်ပကမၣ် ဒ်ပျၢ်အံၤပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ချ့ထီၣ်မဲာ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတီၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢအိၣ်ဒီးခရံာ် ဒီးတနံၤညါအံၤ ပဝဲလၢအိၣ်လၢကစၢ်အပူၤ, ဒီးကစၢ်လၢအိၣ်ဝဲဒၣ်လၢပပူၤအံၤ, ပကမၤနၢၤဃုာ်တၢ်ဒီးခီဖျိပဒိးအးလီၤပသးလၢအစုပူၤ, ဒီးဒုးလၢဒုးပှဲၤပှၤဒ်ကစၢ်တၢ်မ့ၢ်တၢ်ကီဒဲး, ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးတနံၤညါအံၤ တၢ်ဝံယိာ်ဃၢကထူၣ်ဖျဲးထီၣ်က့ၤ တၢ်ဆူးတၢ်ဆါသ့ၣ်တဖၣ်ကဘျါက့ၤအဒိၣ်ကတၢၢ်, ဝဲလၢအိၣ်လၢသရိာ်စိမိပူၤ, Zoom meeting ပူၤ, Facebook live stream, YouTube ကိးဒံနီၢ်ဂၤဒဲး, လၢပာ်လီၤကစၢ်လၢမဲာ်ညါတထံၣ်ဃီကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ